ဘျုးကစၢ်ယွၤဒိၣ်မး. တနံၤညါအံၤ ပဒိးန့ၢ်ဘၣ်တၢ်ဆၢကတီၢ်တၢ်ခွဲးတၢ်ယာ်လၢကစၢ်ကတဲာ်ကတီၤန့ၢ်ကဒီး ပဝဲဒၣ်ကိးဂၤဒဲးအဂီၢ်, လၢမုၢ်နံၤသီကတီၢ်တနံၤ လၢပကမူ ဒီးစံးဘျုးစံးထီၣ်ပတြၢၤ ဒီးမၤလၤကပီၤကစၢ်ယွၤ, ဒီးသူၣ်ဖှံသးညီသူၣ်ခုသးခု လၢမုၢ်တနံၤလၢကစၢ်တ့လီၤန့ၢ်ပဝဲဒၣ်သ့ၣ်တဖၣ် အဃိဒီးပစံးဘျုးကစၢ်ယွၤန့ၣ်လီၤ. အဃိသတးန့ၣ် တၢ်အဆိကတၢၢ် လၢပကမၤအီၤဒ်န့ၣ်မ့ၢ်ဒၣ် ပကဟ့ၣ်သကိး တၢ်လၤတၢ်ကပီၤဆူပကစၢ်အအိၣ်, ခီဖျိလၢတၢ်ကတိၤဖိလၢအမ့ၢ်ဝဲဒၣ် နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ န့ၣ်တက့ၢ်. တၢ ခံ သၢ, နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ, တၢ်ဘျုးလီၤ. ပဆၢဂ့ၤဆၢဝါဘၣ် ဒီပုၢ်ဝဲၢ်မိၢ်ပၢ် ယွၤအပှၤမုၣ်ကိးဂၤဒဲး လၢဘူၣ်သကိးဘါသကိးတၢ်လၢဆၢကတီၢ်နၣ်ရံၣ်ခဲအံၤ, တနီၤနီၤကမ့ၢ်ဝဲဒၣ် ဂီၤလၢအဂ့ၤ, ပဆၢဂ့ၤဆၢဝါလိာ်ပသးလၢဂီၤလၢအဂ့ၤကိးဂၤဒဲးန့ၣ်လီၤ. ဒ်န့ၣ်အသိးတနီၤနီၤကမ့ၢ်ဝဲဒၣ် ဟါလၢအဂ့ၤ, နၤလၢအဂ့ၤ, တနီၤနီၤကမ့ၢ်ဝဲဒၣ်နံၤလၢအဂ့ၤ, ပဆၢဂ့ၤဆၢဝါလိာ်ပသးကိးဒံနီၢ်ဂၤဒဲးစ့ၢ်ကီးန့ၣ်လီၤ. မ့ၢ်ဂ့ၢ်ဒ်လဲၣ်, ပအိၣ်တၢ်ဆိးတၢ်လီၢ်ကျဲတဒ်သိးဘၣ်, တၢ်ဆၢကတီၢ်သ့ၣ်တဖၣ်စ့ၢ်ကီးတဒ်သိးလိာ်သးဘၣ်. ဘၣ်ဆၣ်သနာ်က့ ဆၢကတီၢ်ခဲအံၤဒ်န့ၣ် ပမ့ၢ်တၢ်ဒ်သိးသိး ခီဖျိလၢပအိၣ်လၢခရံာ်အပူၤ လၢတၢ်ဘူၣ်တၢ်ဘါအဆၢကတီၢ်ဒ်သိးအံၤအဃိန့ၣ်ဒီး ပစံးဘျုးလိာ်ပသး ဒီးအဒိၣ်ကတၢၢ်ဒုးပစံးဘျုးကစၢ်ယွၤ လၢတၢ်ခွဲးတၢ်ယာ်သ့ၣ်တဖၣ်အံၤအဃိန့ၣ်လီၤ. ပဆၢဂ့ၤဆၢဝါလိာ်ပသး မ်ယွၤလၢအမူဝဲတဂၤ အတၢ်အဲၣ် ဘျုးထူးဖှိၣ်တီၤ ဒီးအတၢ်ဆိၣ်ဂ့ၤဆိၣ်ဝါအါသ့ၣ်တဖၣ်အံၤန့ၣ် ကလီၤဘၣ်လၢပဝဲဒၣ် ဟံၣ်ဖိဃီဒူၣ်ဖိထၢဖိကိးဂၤဒဲးအလိၤ ထူထူတီၤတီၤတက့ၢ်န့ၣ် တၢ်ဆၢဂ့ၤဆၢဝါလၢအဆိန့ၣ်လီၤ. ပသးခုဒိၣ်မး လၢဘူၣ်ထီၣ်ဘါထီၣ်ဘၣ်ကစၢ်ယွၤ လၢတၢ်ဆၢကတီၢ်တကတီၢ်အံၤ, ဒီးအဒိၣ်ကတၢၢ်ဒုးန့ၣ် ပစးထီၣ်ဘၣ်ပမုၢ်နံၤဒီးကစၢ်ယွၤ လၢပအိၣ်ဘၣ်လၢကစၢ်အပူၤ ဒ်သိးအံၤအဃိဒီး ပစံးဘျုးက့ၤကစၢ်ယွၤန့ၣ်လီၤ. ပဘါထုကဖၣ် ကွဲမုာ်ကစၢ်ယွၤ, ပဟ့ၣ်လီၤအးလီၤက့ၤတၢ်ဆၢကတီၢ်လၢကစၢ်ယွၤအစုပူၤ ဒီးပကစးထီၣ်ပတၢ်ဘူၣ်တၢ်ဘါတဘျီအံၤ ခီဖျိလၢတၢ်ကွဲမုာ်ကစၢ်ယွၤ တၢ်ထုကဖၣ်န့ၣ်လီၤ. ပဘါထုကဖၣ်. ပၢ်သးဘိယွၤဧၢ, တၢ်ဘျုးဒိၣ်မးန့ၣ်လီၤ. လၢပဘၣ်တၢ်ကိၢ်တၢ်ဂီၤအဆၢကတီၢ်န့ၣ် နမ့ၢ်ကစၢ်လၢအအဲၣ်ပဝဲဒၣ်သ့ၣ်တဖၣ်, နမ့ၢ်ကစၢ်လၢကွၢ်ထွဲပဝဲဒၣ်သ့ၣ်တဖၣ်, နတဒုးတုၤပဝဲဒၣ်သ့ၣ်တဖၣ်ဆူတၢ်ဟးဂူာ်ဟးဂီၤ နီတဘျီနီတခီၣ်ဘၣ်အဃိဒီး တၢ်ဘျုးလီၤ. မ်နမံဘၣ်တၢ်စံးထီၣ်ပတြၢၤတၢ်မၤလၤကပီၤအစိၤစိၤဃၣ်ဃၣ်န့ၣ်တက့ၢ်. ယွၤပကစၢ်ဧၢ, ဆၢကတီၢ်ခဲအံၤ ပဝဲဒၣ်ပထံပကီၢ် တၢ်အိၣ်သးသ့ၣ်တဖၣ်ဒ်န့ၣ် တမ့ၢ်တၢ်လၢအဂ့ၤဘၣ်. ဘၣ်ဆၣ်သနာ်က့ဒီးကစၢ်သးဘိယွၤဧၢ, မ့မ့ၢ်နဲတခီဒုးနမ့ၢ်တၢ်ဂ့ၤ, ဒီးတကးဒံးဘၣ် နမ့ၢ်တၢ်ဒီတဒၢအဂ့ၤကတၢၢ်, နမ့ၢ်တၢ်ဘံၣ်တၢ်ဘၢအဂ့ၤကတၢၢ် လၢပဝဲဒၣ်သ့ၣ်တဖၣ်အဂီၢ်အဃိဒီးတၢ်ဘျုးလီၤ. ယွၤပကစၢ်ဧၢ, ဂီၤဒီးဆၢကတီၢ်နၣ်ရံၣ်ခဲအံၤဒၣ်လဲာ်, နကတဲာ်ကတီၤဒီးနဟ့ၣ်ပဝဲဒၣ်သ့ၣ်တဖၣ်လၢ မုၢ်နံၤသီကဒီးတနံၤ, ဒီးလီၤဆီဒၣ်တၢ်နဟ့ၣ်ပဝဲဒၣ်သ့ၣ်တဖၣ်တၢ်ခွဲးတၢ်ယာ် လၢပကသုးဘူးပသးဆူနခီၣ်ထံးမဲာ်ညါ ဒီးအိၣ်ဒီးတၢ်ဘူၣ်တၢ်ဘါ တၢ်ရဲၣ်တၢ်ကျဲၤသ့ၣ်တဖၣ်တကးဒံးဘၣ်, ပကနၢ်ဟူဘၣ်ကစၢ်အကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်, ဒီးပဘါထုကဖၣ်ဆၢဂ့ၤဆၢဝါလိာ်ဘၣ်ပသး လၢတၢ်ထုကဖၣ်, ဒီးတကးဒံးဘၣ်န့ၣ် ပကနၢ်ဟူဘၣ်တၢ်သးဝံၣ်စံးထီၣ်ပတြၢၤကစၢ်ယွၤသ့ၣ်တဖၣ်, ဒီးပအိၣ်ဒီးယွၤအပှၤမၤသကိးတၢ်သ့ၣ်တဖၣ်လၢသးတဖျၢၣ်ဃီ လၢဂီၤဒီးကတီၢ်နၣ်ရံၣ်ခဲအံၤအဃိဒီး ပစံးဘျုးက့ၤကစၢ်ဒိၣ်မးန့ၣ်လီၤ. ကစၢ်အတၢ်ကတဲာ်ကတီၤန့ၢ်ပဝဲဒၣ်သ့ၣ်တဖၣ် မ့ၢ်တၢ်လၢတၢ်ပှဲၤဒိၣ်မးန့ၣ်လီၤ. ယွၤပကစၢ်ဧၢ, ပဆၢဂ့ၤဆၢဝါဘၣ်စ့ၢ်ကီးန့ၣ် ကစၢ်ဖိမုၣ်ဖိခွါ ယွၤပှၤမုၣ်ကိးဂၤဒဲးလၢဆၢကတီၢ်နၣ်ရံၣ်ခဲအံၤ, လၢပာ်ဖှိၣ်ထီၣ်ပသးလၢဘူၣ်သကိးဘါသကိးတၢ် လၢဆၢကတီၢ်နၣ်ရံၣ်ခဲအံၤ, တလၢတပှဲၤဘၣ် ကစၢ်သးဘၣ် ပတမ့ၢ်ပှၤသ့ၣ်တဖၣ်လၢအလၢပှဲၤဘၣ်. ဘၣ်ဆၣ်ဒီး နမ့ၢ်ကစၢ်ထဲတဂၤလၢကွၢ် ပတၢ်ဂံၢ်စၢ်ဘါစၢ်သ့ၣ်တဖၣ်, နမ့ၢ်ကစၢ်ထဲတဂၤလၢကွၢ်ကပာ်ပတၢ်တလၢတပှဲၤသ့ၣ်တဖၣ်, ဒီးမၤလၢထီၣ်ပှဲၤထီၣ်က့ၤပဝဲဒၣ်သ့ၣ်တဖၣ်, ခီဖျိလၢကစၢ်အတၢ်စိကမီၤသ့ၣ်တဖၣ် ထီဘိတဘိယူၢ်ဃီအဃိဒီးတၢ်ဘျုးဒိၣ်မးန့ၣ်လီၤ. ကစၢ်သးဘိယွၤဧၢ, ဆၢကတီၢ်ခဲအံၤ လၢပဟဲသုးဘူးပသးဆူကစၢ်ခီၣ်ထံးမဲာ်ညါ ပအိၣ်ဒီးတၢ်ဝံတၢ်ယိးသ့ၣ်တဖၣ်, ပအိၣ်ဒီးပတၢ်ဘၣ်ယိၣ်ဘၣ်ဘှီသ့ၣ်တဖၣ်, ပအိၣ်ဒီးပတၢ်ကွၢ်ဆၢၣ်မဲာ်တၢ်ဂ့ၢ်ကီသ့ၣ်တဖၣ်, ဒီးပအိၣ်ဒီးတၢ်နီၢ်ခိတၢ်ဂံၢ်စၢ်ဘါစၢ်သ့ၣ်တဖၣ် အိၣ်ဝဲဒၣ်စ့ၢ်ကီးန့ၣ်လီၤ. အဃိသတးန့ၣ်ဒီး ပပာ်ထီၣ်လၢကစၢ်အလိၤန့ၣ်လီၤ. ယွၤပကစၢ်ဧၢ, သးညီဒီးတူၢ်လိာ်က့ၤ တၢ်ဝံတၢ်ယိးသ့ၣ်တဖၣ်အံၤ, ဒီးတကးဒံးဘၣ်တူၢ်လိာ်က့ၤစ့ၢ်ကီးဒံး ပနီၢ်ခိနီၢ်သးသ့ၣ်တဖၣ် လၢမုၢ်တဂီၤအံၤ ပဟ့ၣ်လီၤအးလီၤက့ၤလၢပှဲၤလၢကစၢ်အစုပူၤလီၤ. ပတမ့ၢ်တၢ်နီတမံၤဘၣ်ကစၢ်ဧၢ, ပမ့ၢ်ဒၣ်ဟီၣ်ခိၣ်လီၤ. နဲနမ့ၢ်ပှၤတ့သပၢၤ, အဃိသတးဒီး သူပှၤဘှီပှၤ, ဒီးကတဲာ်ကတီၤက့ၤပှၤ ဒ်တၢ်ဘၣ်နသးဒၣ်နဲအသိးစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, ဒ်န့ၣ်အသိး တၢ်ပီးတၢ်လီ ကိးမံၤကိးထံၣ်လၢပကဆိးကါအီၤစ့ၢ်ကီး ဒိးအးလီၤက့ၤလၢလၢပှဲၤပှဲၤလၢကစၢ်အစုပူၤန့ၣ်လီၤ. မ်ကမ့ၢ်ဒၣ်တၢ်လၤကပီၤ လၢကစၢ်သးဘိယွၤအဂီၢ်မၤစၢၤန့ၣ်တက့ၢ်. ယွၤပကစၢ်ဧၢ, အိၣ်ဒီးပှၤလၢပတၢ်ဘူၣ်တၢ်ဘါ စးထီၣ်လၢအခီၣ်ထံး တုၤလၢဝံၤတစုစ့ၢ်ကီးန့ၣ်တက့ၢ်. ကွဲမုာ်နၤ ဒီးပဃ့ထီၣ်ကိးထီၣ်တၢ်ခဲလၢာ်သ့ၣ်တဖၣ်အံၤ တမ့ၢ်လၢပမံၤဒီးပတၢ်တီတၢ်လိၤသ့ၣ်တဖၣ်အဃိဘၣ်. ပဃ့ဒီးပကိးထီၣ် ပကွဲမုာ်ကစၢ်သ့ၣ်တဖၣ်အံၤန့ၣ်ဒီး ပဒိးသန့ၤခီဖျိထဲဒၣ်လၢခိၣ်သးဘိယ့ၣ်ၡူးခရံာ် လၢအဲၣ်ပှၤဒီးဟ့ၣ်ပှၤတၢ်ကပီၤဒီးတၢ်အုၣ်က့ၤခီၣ်က့ၤတဂၤအမံၤအဃိန့ၣ်လီၤ. တၢ်အဲၣ်ပပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. ဂီၤဒီးကတီၢ်နၣ်ရံၣ်ခဲအံၤ ပကသးဝံၣ်စံးထီၣ်ပတြၢၤသကိးကစၢ်ယွၤ လၢထါသးဝံၣ်အသီနီၣ်ဂံၢ် 23, ထါသးဝံၣ်အသီနီၣ်ဂံၢ် 23, အခိၣ်တီမ့ၢ်ဝဲဒၣ် ဘါယွၤမၤမုာ်ပသး. ယတၢ်သးအုး, ယဒုးန့ၢ်ယွၤ, ဒီးဃ့ကညးက့ၤအီၤ, ယတီလီၤလၢအခီမဲာ်ညါ, ဒီးဘၣ်တၢ်အံၤဘၣ်လီၤ. ဘၣ်ဆၣ်ယကွၢ် ဆူထူဆူညါ, ဒီးတၢ်သးကမၤ ယတၢ်သးခု အထီၣ်ဆံးအါ, ယတဲတသ့လၢၤဘၣ်. ဘၣ်ဆၣ်ယအိၣ်လၢဟီၣ်ခိၣ်လံၤ, လၢလံာ်ပစီအကျါ, တန့ၢ်ဒံးဘၣ် သူၣ်စီသးဆှံ တပူၤတၢ်အၢဒံးဘၣ်. ယတုၤနီၢ်ကီၢ်လၢယွၤအီထံး, ဒီးထံအလၤကပီၤ ကလီၤဂာ်အီၤ, သူၣ်စီသးဆှံ ယတၢ်မူပှဲၤထီၣ်လီၤ. တၢ်ဘျုးဒိၣ်မးလီၤ. ပစံးဘျုးကစၢ်ယွၤဒိၣ်မး လၢပအိၣ်ဒီးတၢ်ဆၢကတီၢ်တကတီၢ် လၢပကနၢ်ဟူဘၣ်ကစၢ်ယွၤအကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ် လၢတဂီၤဘၣ်တဂီၤ, လၢတသီဘၣ်တသီ, အဃိဒီးပစံးဘျုးက့ၤကစၢ်ယွၤလီၤ. မုၢ်တဂီၤအံၤစ့ၢ်ကီး ပအိၣ်ဒီးကစၢ်ယွၤအကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ် လၢကဘၣ်တၢ်ဟ့ၣ်ခီဟ့ၣ်နီၤပဝဲဒၣ်သ့ၣ်တဖၣ် လၢပဝဲၢ်ခွါ ကိး နၢၤထူ, အဃိသတးန့ၣ်ဒီးပစံးဘျုးက့ၤကစၢ်ယွၤလီၤ. သးအိၣ်ဖးဖျါထီၣ်ကစၢ်အကလုၢ်ကထါတတီၤ ဒ်ပဝဲၢ်အနီၢ်ကစၢ်ဒၣ်ဝဲ ဃုထၢတ့ၢ်လံဝဲဒၣ်အသိးန့ၣ်လီၤ. ဖျါဝဲဒၣ်ဖဲလံာ်ယိၤဟၣ် ဆၢဒိၣ် 3 ဆၢဖိ 16 န့ၣ်လီၤ. လံာ်ယိၤဟၣ်ဆၢဒိၣ် 3 ဆၢဖိ 16 န့ၣ်လီၤ. အဂ့ၢ်ဒ်အံၤ, ယွၤအဲၣ်ဟီၣ်ခိၣ်ဖိ တုၤအဟ့ၣ်လီၤကွံာ်အဖိခွါအိၣ်တဂၤဃီ, ဒ်သိးကယဲၢ်ပှၤလၢအစူၢ်က့ၤနာ်က့ၤအီၤတဂၤလၢ်လၢ်န့ၣ် အသုတဟးဂီၤတဂ့ၤဒီး ကန့ၢ်ဘၣ်တၢ်မူအထူအယိာ်လီၤ. ဂီၤဒီးကတီၢ်နၣ်ရံၣ်ခဲအံၤဒုန့ၣ် ပှၤလၢကဟ့ၣ်ခီဟ့ၣ်နီၤပှၤကစၢ်ယွၤကလုၢ်ကထါ မ့ၢ်ဝဲဒၣ်ပဝဲၢ်ကိးနၢၤထူန့ၣ်လီၤ. အဃိသတးန့ၣ်ဒီး ပဟ့ၣ်လီၤက့ၤတၢ်ဆၢကတီၢ်လၢလၢပှဲၤပှဲၤ လၢအဝဲဒၣ်အစုပူၤ လၢခံခီအံၤဒီးပှၤကစၢ်ယွၤကလုၢ်ကထါ တၢ်မ့ၢ်တၢ်တီသ့ၣ်တဖၣ်အဂီၢ်န့ၣ်လီၤ. တၢ်ဘျုး ကစၢ်ယွၤအဘျုးအဖှိၣ် အသီအသီသ့ၣ်တဖၣ်ဘၣ်ပှၤ တဂီၤဘၣ်တဂီၤ တနံၤဘၣ်တနံၤ, ဒီးတနံၤညါအံၤစ့ၢ်ကီး ကစၢ်ယွၤအဘျုးအသီဘၣ်ပှၤ, ဒီးပဒိးန့ၢ်ဘၣ်တၢ်ခွဲးတၢ်ယာ်လၢပက ဘူၣ်ထီၣ်ဘါထီၣ်သကိးအီၤလၢဆၢကတီၢ် ခဲအံၤတချုးလၢပလဲၤဒံးဆူပတၢ်ဖံးတၢ်မၤအဂုၤအဂၤဘၣ်အဃိသတးဒီး ပစံးဘျုးကစၢ်ယွၤဒိၣ်မးန့ၣ်လီၤ. မ်ကစၢ်ယွၤအမံၤဘၣ်တၢ်စံးထီၣ်ပတြၢၤဒီးမၤလၤကပီၤအထီဘိတဘိယူၢ်ဃီန့ၣ်တက့ၢ်. ဒီးယသးအိၣ်စံးဘျုးစ့ၢ်ကီးသရၣ်မုၣ်မုၣ်ဝါ လၢအဟ့ၣ်ယၤတၢ်ခွဲးတၢ်ယာ်လၢ တၢ်မၤသကိးတၢ်ဒီး မိၢ်တၢ်အိၣ်ဖှိၣ်ဖဲအံၤလၢ မုၢ်တြီၢ်သီတၢ်အိၣ်ဖှိၣ်အခၢၣ်စး အဃိသတးယစံးဘျုးဘၣ်အီၤ, ဒီးတဘျီဃီယစံးဘျုးဘၣ်စ့ၢ်ကီး မိၢ်တၢ်အိၣ်ဖှိၣ်ဖဲအံၤ သရၣ်ဒိၣ်ဃုာ်ဒီးပှၤဘၣ်မူဘၣ်ဒါသ့ၣ်တဖၣ်ခဲလၢာ်ခဲဆ့ လၢယဒိးန့ၢ်ဘၣ်တၢ်ခွဲးတၢ်ယာ်ဒ်အံၤအဃိသတးန့ၣ်လီၤ. ဒီးသးအိၣ်ဆၢဂ့ၤဘၣ် ဒီပုၢ်ဝဲၢ်သရၣ်သမါ ကိးဒံကိးနီၢ်ဂၤဒဲးလၢတၢ်လီၢ်ဖဲအံၤမ့ၢ်ဂ့ၤ, တၢ်လီၢ်အဂုၤအဂၤတပူၤလၢ်လၢ်လၢပသုအိၣ်န့ၣ်, မ်ကစၢ်ယွၤအတၢ်ဆိၣ်ဂ့ၤဆိၣ်ဝါထူထူတီၤတီၤ လီၤဘၣ်သုဒိၣ်ဒိၣ်အါအါန့ၣ်တက့ၢ်. တၢ်သးဝံၣ်ဖိအိၣ်ဝဲတယုၢ်, တၢ်သးဝံၣ်ဖိတယုၢ်အခိၣ်တီန့ၣ် မ့ၢ်ဝဲဒၣ် Because you loved me, မ့ၢ်လၢနအဲၣ်တ့ၢ်ယၤအဃိ. ပှၤကွဲးတၢ်သးဝံၣ်တဂၤအံၤန့ၣ် အဲၣ်ဒိးပာ်ဖျါဝဲဒၣ်ပှၤခံဂၤ အတၢ်အဲၣ်တၢ်ကွံဒီး တဂၤဒီးတဂၤအတၢ် ပာ်သးလိာ်အသးဒ်လဲၣ်, တဂၤဒီးတဂၤအဖီခိၣ်အတၢ်အိၣ်သးဒ်လဲၣ်အဂ့ၢ်န့ၣ်လီၤ. ဖဲအ chorus ဖိန့ၣ် တဲဝဲဒၣ် ဖဲယဂံၢ်စၢ်အခါန့ၣ် နမ့ၢ်ပှၤလၢအဟ့ၣ်ဆူၣ်ထီၣ်ယဂံၢ်ယဘါ, ဖဲယမဲာ်တထံၣ်တၢ်အခါန့ၣ် နမ့ၢ်ယမဲာ်ချံလၢအဒုးထံၣ်ယၤတၢ်, ဖဲယကတိၤတၢ်တသ့အခါန့ၣ် နမ့ၢ်ယထးခိၣ်အတၢ်ကတိၤအသီၣ်, နမ့ၢ်ပှၤလၢအဒုးထီၣ်ထီယၤ ဖဲယတတုၤထီၣ်ထီၣ်ဘၣ်အခါ, နထံၣ်တၢ်ဂ့ၤအိၣ်လၢယပူၤခဲလၢာ်, မ့ၢ်လၢနအဲၣ်ယၤအဃိလီၤ. အကတၢၢ်န့ၣ် မၤကတၢၢ်ဝဲ because I loved you, because you loved me. ပှၤသးဝံၣ်တၢ်မံၤဟူသၣ်ဖျါ Celine Dion သးဝံၣ်ဝဲတၢ်သးဝံၣ်အဝဲအံၤန့ၣ် အဝဲတပညိၣ်ဝဲဒၣ်လၢပှၤခံဂၤအတၢ်အဲၣ်ဘၣ်. အဝဲသးဝံၣ်ဝဲဒၣ်လၢ အဲၣ်ဒိးပာ်ဖျါဝဲဒၣ်မိၢ်အတၢ်အဲၣ်. အဃိသတးန့ၣ် ခီပညီအဲၣ်ဒိးစံးဝဲဒၣ် ဖဲယဂံၢ်စၢ်ဘါစၢ်အခါန့ၣ် မိၢ်မ့ၢ်ပှၤလၢအဒုးဆူၣ်ထီၣ်ယဂံၢ်ယဘါ, ဖဲယတထံၣ်တၢ်အခါန့ၣ် မိၢ်မ့ၢ်ပှၤလၢအဒုးထံၣ်ယၤကျဲ, ဖဲယကတိၤတၢ်တသ့အခါန့ၣ် မိၢ်မ့ၢ်ပှၤလၢအဟ့ၣ်ထီၣ်ယၤတၢ်ကတိၤအသီၣ်, မိၢ်မ့ၢ်ပှၤလၢအပာ်ထီၣ်ထီယၤ ဒီးမိၢ်ထံၣ်တၢ်ဂ့ၤလၢယပူၤသ့ၣ်တဖၣ် မ့ၢ်လၢမိၢ်အဲၣ်ယၤအဃိလီၤ. တၢ်သးဝံၣ်တယုၢ်အံၤလီၤ. ပှၤသးဝံၣ်တၢ်အဂၤတဂၤသးဝံၣ်ဝဲဒၣ် တဆီတလဲဝဲဒၣ်တၢ်သးဝံၣ်အဖျၢၣ် lyrics နီတခါဘၣ်. ဘၣ်ဆၣ်သနာ်က့န့ၣ် အဝဲဆီတလဲဝဲဒၣ်ခိၣ်တီဖိတခါ ဆီတလဲဝဲဒၣ်ဒ်လဲၣ်န့ၣ် တၢ်သးဝံၣ်အခိၣ်တီန့ၣ် အဝဲမၤဝဲဒၣ်လၢ The Passion of Jesus Christ အခီပညီန့ၣ် ကစၢ်ယ့ၣ်ၡူးခရံာ်အတၢ်ဟဲတူၢ်သံအသးလၢသ့ၣ်ဖျၢၣ်ထူၣ်စုညါအလိၤအဂ့ၢ်, ဒီးလၢ bracket အပူၤဃီန့ၣ် ကွဲးဝဲဒၣ် because you loved me ခီပညီ ပှၤသးဝံၣ်တၢ်တဂၤအံၤန့ၣ် အဝဲအဲၣ်ဒိးပာ်ဖျါဝဲဒၣ်လၢ ကစၢ်ယ့ၣ်ၡူးခရံာ်အတၢ်အဲၣ်ပှၤ ခီပညီအဲၣ်ဒိးတဲဝဲဒၣ် ဖဲပဂံၢ်စၢ်အခါန့ၣ် ကစၢ်ယ့ၣ်ၡူးခရံာ်မ့ၢ်ပှၤလၢအဟ့ၣ်ထီၣ်ပှၤတၢ်ဂံၢ်တၢ်ဘါ, ဖဲပထံၣ်တၢ်အခါန့ၣ် ကစၢ်ယ့ၣ်ၡူးခရံာ်မ့ၢ်ပမဲာ်ချံလၢအဒုးထံၣ်ပှၤတၢ်, ဖဲပကတိၤတၢ်တသ့အခါန့ၣ် ကစၢ်ယ့ၣ်ၡူးခရံာ်မ့ၢ်ပကလုၢ်အသီၣ်, ဒီးကစၢ်ယ့ၣ်ၡူးခရံာ်မ့ၢ်ပှၤလၢအပာ်ထီၣ်ထီပှၤဒီး ကစၢ်ယ့ၣ်ၡူးခရံာ်မ့ၢ်ပှၤလၢအထံၣ်တၢ်ဂ့ၤလၢပပူၤ, မ့ၢ်လၢကစၢ်ယ့ၣ်ၡူးခရံာ်အဲၣ်ပှၤအဃိလီၤ. မ့ၢ်စ့ၢ်ကီးလီၤ ကစၢ်ယ့ၣ်ၡူးခရံာ်ဟဲတူၢ်သံအသးလၢပဂီၢ်န့ၣ် မ့ၢ်လၢအအဲၣ်ပှၤအဃိသတးန့ၣ်လီၤ. ဒီး လံာ်စီဆှံအဆၢလၢယဃုထၢအီၤန့ၣ် ဒ်သိးမ့ၢ်က တၢ်စံးတၢ်အိၣ်ဖှိၣ်သရၣ်ဖးဖျါထီၣ်လီၤ. လံာ်စီဆှံတဆၢအံၤန့ၣ် ယိၤဟၣ်အခိၣ် 3 တဆၢဖိ 16 န့ၣ် ပသ့ၣ်ညါကိးဂၤဒဲး ပရူးဘၣ်ကိးဂၤဒဲး တုၤလၢဖိဒံဖိသၣ်ဒၣ်လဲာ်ရူးဘၣ်ကိးဂၤဒဲး, ဒီးလံာ်စီဆှံတဆၢအံၤအဂ့ၢ်န့ၣ် ဘၣ်တၢ်စံးကတိၤစံးတတဲလီၤအီၤ ထီဘိတဘိယူၢ်ဃီလီၤ. သရၣ်သမါကိးဂၤဒဲး တဂၤလၢအသနၢၣ်ဒၣ်ဝဲတဲဖျါဝဲထီဘိလီၤ. တမ့ၢ်လံာ်စီဆှံတဆၢလၢအစ့ဒီးပှၤဘၣ်, မ့ၢ်လံာ်စီဆှံတဆၢလၢထီဘိန့ၣ် ပသ့ၣ်ညါဘၣ်, ပနၢ်ဟူဘၣ်အဂ့ၢ်အကျိၤ, ဒီးတၢ်ကွဲးတနီၤပာ်ဖျါဝဲဒၣ်လၢ လံာ်စီဆှံတဆၢအံၤဘၣ်တၢ်ကျိာ်ထံက့ၤအီၤဆူကျိာ်အဂၤန့ၣ် တစှၤန့ၣ် အကျိာ် 1100 ဘၣ်န့ၣ်, ဒီးဟီၣ်ခိၣ်ချၢဃံ world population မ့ၢ် ဟီၣ်ခိၣ်ချၢဃံပှၤအိၣ်နီၣ်ဂံၢ်အသၢပူတပူန့ၣ် သ့ၣ်ညါဘၣ်ဃးဒီးလံာ်စီဆှံအဆၢအဝဲအံၤအဂ့ၢ်န့ၣ်လီၤ. ဒီးပမ့ၢ်ကွၢ်လံာ်စီဆှံတဆၢအံၤ အတၢ်ပာ်ဖျါအသးန့ၣ် တၢ်အဆိကတၢၢ်န့ၣ် တဲပှၤလၢ ကစၢ်ယွၤန့ၣ်အဲၣ်ပဝဲဒၣ်ဟီၣ်ခိၣ်ဖိ, အဃိသတးမ့ၢ်က မ့ၢ်လၢနအဲၣ်ယၤအဃိလီၤ. တၢ်သးဝံၣ်အခိၣ်တီန့ၣ် လံာ်စီဆှံပာ်ဖျါဝဲဒၣ်တၢ်အဆိကတၢၢ်န့ၣ် မ့ၢ်ကစၢ်ယွၤအဲၣ်ပဝဲဒၣ်ဟီၣ်ခိၣ်ဖိဒီး အဝဲန့ၣ်တၢ်အဆိကတၢၢ်တဘီလၢလံာ်စီဆှံတဆၢအံၤပာ်ဖျါလီၤ. ဒီးခံဘီတဘီန့ၣ် ပာ်ဖျါဝဲအဲၣ်ပှၤထဲလဲၣ်, အဲၣ်ပှၤတုၤဒၣ်လဲာ်ဟ့ၣ်လီၤကွံာ်အဖိခွါအိၣ်ထဲတဂၤဃီလီၤ. ပသရၣ်ဒိၣ်အဝဲမ့ၢ်စံၣ်တဲၤတဲလီၤတၢ် အဝဲဟ့ၣ်တၢ်ဒိတဲာ်လၢ ဘၣ်ထွဲလိာ်သးဒီးအဟံၣ်ဖိဃီဖိ အဒီပုၢ်ဝဲၢ်အိၣ်အါဂၤ, ဖဲပှၤဃ့အပၢ်အခါန့ၣ် အပၢ်ဟ့ၣ်အသးတတူၢ်ဘၣ်. အဒီပုၢ်ဝဲၢ်ဆၢန့ၣ် တဂၤဂ့ၤတဂၤလီၤအဲၣ် အပၢ်ကွၢ်ဒီးဟ့ၣ်အသးတလီၤဘၣ်. ဘၣ်ဆၣ် ပကစၢ်အဝဲအံၤမ့ၢ်ဟီၣ်ခိၣ်ဖိပၢ်အတၢ်အဲၣ်အဖိဒီး ဟီၣ်ခိၣ်ဖိအတၢ်အဲၣ်မး. ဘၣ်ဆၣ်နာ်က့ ကစၢ်ယွၤလၢပဘါအီၤတဂၤန့ၣ် အဝဲအဲၣ်ပှၤတုၤဒၣ်လဲာ် ဟ့ၣ်လီၤကွံာ်အဖိခွါအိၣ်ထဲတဂၤဃီလၢပဂီၢ်လီၤ. တၢ်သၢဘီတဘီဟီန့ၣ် တဲပှၤလၢပကဘၣ်မၤဒ်လဲၣ်. ပကဘၣ်မ့ၢ်ပှၤလၢအစူၢ်က့ၤနာ်က့ၤအီၤ, အဲၣ်ဆၢက့ၤအီၤလၢသးဒီဖျၢၣ်. တၢ်လွံၢ်ဘီတဘီဟီန့ၣ် တဲပျးပှၤလၢ ပမ့ၢ်နာ်အီၤ, ပမ့ၢ်အဲၣ်ဆၢက့ၤအီၤလၢသးဒီဖျၢၣ်န့ၣ် ပကဒိးန့ၢ်ဘၣ်တၢ်မနုၤလဲၣ်. အဝဲဟ့ၣ်ပှၤ အာမခံချက် life assurance နီၤ, လၢ ပတတုၤလၢတၢ်ဟးဂီၤဘၣ်, ပကန့ၢ်ဘၣ်သးတၢ်မူအထူအယိာ်လီၤ. တၢ်ဝဲအံၤလံာ်စီဆှံတဆၢအတၢ်ပာ်ဖျါ, ပမ့ၢ်ကွၢ်ထံဆိကမိၣ်ယိယိဖိန့ၣ် ပထံၣ်ပသ့ၣ်ညါကိးဂၤဒဲးန့ၣ်လီၤ. ဒီးတၢ်သံကွၢ်ကအိၣ်ထီၣ်ဝဲဒၣ်, ကစၢ်ယွၤအတၢ်အဲၣ်လၢပဖီခိၣ်န့ၣ် မ့ၢ်တၢ်အဲၣ်ဒ်လဲၣ်တကလုာ်လဲၣ်. ကစၢ်ယွၤအတၢ်အဲၣ်လၢပဖီခိၣ်န့ၣ် မ့ၢ်တၢ်အဲၣ်ဒ်လဲၣ်တကလုာ်လဲၣ်. ပဝဲဒၣ်တဂၤစုာ်စုာ် ခီဖျိလၢပဒိးန့ၢ်ဘၣ်တၢ်ဆိၣ်ဂ့ၤတၢ်ဘျုးတၢ်ဖှိၣ်လၢ ကစၢ်ယွၤအဃိဒီး ပကပလၢၢ်ဘၣ်ကစၢ်ယွၤအတၢ်အဲၣ်န့ၣ် တဂၤတမံၤတဂၤတမံၤလၢကျဲအါဘိလီၤ. ပှၤမ့ၢ်သံကွၢ်ပှၤဒီး ပကစၢ်အီၤ ကစၢ်ယွၤန့ၣ် အဲၣ်ယၤမၤဘျါက့ၤယတၢ်ဆါ, ကစၢ်ယွၤန့ၣ် အဲၣ်ယၤမၤပူၤဖျဲးက့ၤယၤလၢတၢ်ကီတၢ်ခဲဝဲန့ၣ် ပကစံးဆၢတဂၤတမံၤတဂၤတမံၤလီၤ. လၢဆၢကတီၢ်နၣ်ရံၣ်ခဲအံၤန့ၣ် ယသးအိၣ် ပာ်ဖျါထီၣ်တၢ်စံးဆၢသၢဘီလၢ ပကကွၢ်ဆိကမိၣ်သကိး ဘၣ်ထွဲလိာ်အသးဒီးတၢ်သံကွၢ်လၢ ကစၢ်ယွၤအတၢ်အဲၣ်န့ၣ် လၢပဂီၢ်မ့ၢ်တၢ်အဲၣ်ဒ်လဲၣ်တကလုာ်လဲၣ်. ဒီးတၢ်အခီၣ်ထံးကတၢၢ်တဘီန့ၣ်, တၢ်စံးဆၢအခီၣ်ထံးကတၢၢ်တဘီန့ၣ် ကစၢ်ယွၤအတၢ်အဲၣ်န့ၣ် မ့ၢ်တၢ်အဲၣ်လၢအပှဲၤဒီးအစိကမီၤ, ဒီး ဟ့ၣ်တြီသဒၢပှၤ ဟ့ၣ်ပှၤတၢ်ဘံၣ်တၢ်ဘၢသ့. ကစၢ်ယွၤအတၢ်အဲၣ်န့ၣ် မ့ၢ်တၢ်အဲၣ်လၢအပှဲၤဒီးအစိကမီၤ, တြီသဒၢပှၤဒီးဟ့ၣ်ပှၤတၢ်ဘံၣ်တၢ်ဘၢသ့. God's love is powerful and it can protect us. တဘျီ တၢ်ဂ့ၢ်တခါအံၤဘၣ်သ့ၣ်သ့ၣ် ပဝဲတနီၤနီၤပကဖးဘၣ်စ့ၢ်ကီးန့ၣ်လီၤ. တဘျီသုးဖိသးစၢ်တဂၤ အဝဲမ့ၢ်ပှၤခရံာ်ဖိ, ဒီးအဝဲဖဲဆၢကတီၢ်အချုးအခါန့ၣ် အဝဲကျဲးစၢးရ့ဒီးကစၢ်ယွၤ ဖးလံာ်စီဆှံဘါထုကဖၣ် ဒီးအိၣ်ဘူးဝဲဒ်သိးခရံာ်ဖိအသိး, ဒီးအသကိးဖိဒီးပှၤလၢ အမၤသကိးတၢ်ဒီးအီၤသ့ၣ်တဖၣ်န့ၣ် ထီဘိန့ၣ် နံၤဘၣ်ဖးလဲအီၤဒီး တဲကသွံကဖးအဂ့ၢ်, ဃဲၤအီၤအဂ့ၢ်ဒီး တဲသီၣ်တဲသဲတဲနံၤဘၣ် ပျဲယဲၢ်ပျုၢ်တၢ်ဘၣ်နီၤ, humiliate. အဃိသတးန့ၣ် ဘၣ်ဆၣ်အဝဲတပာ်သူၣ်ပာ်သးတၢ်နီတမံၤဘၣ်. တနံၤန့ၣ် အသုတခိၣ်တဂၤဟဲစိာ်ဝဲသိလ့ၣ်အသီတခါ, ဘီအတၢ်တဲအီၤ, သုးဖိဧၢ, လဲၤ ဆှ့ၣ်ကွံာ် လဲၤဆှ့ၣ်ကွံာ်ကါတခိၣ်အံၤဆူတၢ်လီၢ်ဖဲန့ၣ်, အဝဲတဲဆၢအသုးခိၣ်လၢ သးနီၣ်သိလ့ၣ်တသ့ဘၣ်. ဘၣ်ဆၣ်သနာ်က့ အသုးခိၣ်တဲအီၤဒီး နတဲလၢနကစၢ်ယွၤန့ၣ် မ့ၢ်ပှၤလၢအစိဒိၣ်အကမီၤထီ, မၤစၢၤနၤလၢတၢ်ကီပူၤဒီးစိၤ ကစၢ်ယွၤကမၤစၢၤနၤ, လဲၤဒီးမီစးခီဒဲး, လဲၤဆှ့ၣ်ကွံာ်ကါတခိၣ်အံၤဒဲး, ဒီးအဝဲဟံးထီၣ်ကါသီဒီးလဲၤမီထီၣ်ဝဲဒၣ် လၢ ပှၤပာ်ပနီၣ်ဃာ်တၢ်လီၢ်န့ၣ်လီၤ. ဖဲန့ၣ်တဘျီဃီန့ၣ် အသုးခိၣ်ဒီးအတံၤသကိးတဖၣ်န့ၣ် ဟဲဃ့ၢ်ကိးပသူ, ဘီတဲဝဲဒ်လဲၣ်န့ၣ်, မ့ၢ်လံတံၤသကိးဧၢ, ပနာ်လံ, ပနာ်လၢနကစၢ်ယွၤန့ၣ် မ့ၢ်ကစၢ်ယွၤလၢအအိၣ်ဒီးတၢ်စိတၢ်ကမီၤတဂၤလီၤ. ပနာ်နၤလံ. နီၢ်နီၢ်တခီတခီန့ၣ် ပအဲၣ်ဒိးမၤလီၤနံၤနၤ, ပအဲၣ်ဒိးနံၤဘၣ်ဖးလဲနၤအဃိသတးဒီး ပမၢနၤတၢ်ဝဲလီၤ. ဘၣ်မနုၤလဲၣ်စိၤ သိလ့ၣ်တခိၣ်အံၤန့ၣ် အ engine တအိၣ်လၢအလိၤဘၣ်ဒီး ပှၤဖျိးတံၢ်ဃာ်ဒီး တၢ်ဝဲန့ၣ်ပာ်ဖျါဝဲတၢ်မနုၤလဲၣ်န့ၣ် ကစၢ်ယွၤအတၢ်အဲၣ်လၢအပှဲၤဒီးအစိကမီၤန့ၣ် တဘျီတခီၣ် မၤအသးလီၤလိၢ်လၤလၤတုၤဒၣ်လဲာ်လၢ ပကတဲဒ်လဲၣ်လၢပယီၤကျိာ်စိၤ သဘာဝလွန်ဖြစ်ရပ်များ supernatural ကဲသးဒ်န့ၣ်သ့ဝဲအိၣ်ဝဲဒၣ်န့ၣ်လီၤ. ဒီးပကကွၢ်က့ၤလၢစီၤဒၤနံးယ့လးဒီးအသကိးသ့ၣ်တဖၣ်အတၢ်အိၣ်မူ အဝဲသ့ၣ်တဖၣ်မ့ၢ်ပှၤသးစၢ် ဖဲဘၣ်တၢ်က့ၤကိးအီၤလၢတခီဘီမုၢ်အခါန့ၣ် အဝဲသ့ၣ်တဖၣ်အိၣ်ဒီးဒုၣ်ဒီးဒ့ အိၣ်ဒီးက့ၢ်ဂီၤလၢအဂ့ၤဘၣ်ဖဲပှၤဒိၣ်ထီၣ်သီသီအခါ, ဒီးအဝဲသ့ၣ်တဖၣ်န့ၣ် ဘၣ်တၢ်သဲးလိအီၤလၢ ပှၤတခီဘီမုၢ်အထူသနူအတၢ်ဆဲးတၢ်လၤသ့ၣ်တဖၣ် ကဘၣ်အိၣ်မူဝဲဒၣ်ဒ်လဲၣ်ဒ်လဲၣ် ဒီးတၢ်ကူၣ်ဘၣ်ကူၣ်သ့လၢတခီဘီမုၢ်အတၢ်ကူၣ်ဘၣ်သ့ ပှၤသဲးလိအီၤခဲလၢာ်ခဲဆ့လီၤ. တၢ်ကွဲန့ၢ်လွဲန့ၢ်အဂၤလဲၣ် ကအိၣ်အါမးလီၤ. ဘၣ်ဆၣ်သးစၢ် စီၤဒၤနံးယ့လးဒီးအသကိးသၢဂၤသးစၢ်အံၤန့ၣ် အဝဲသ့ၣ်တဖၣ်တသးပ့ၤနီၣ်အတၢ်မ့ၢ်တၢ်ဘၣ်. တသးပ့ၤနီၣ်ကစၢ်ယွၤလၢအဘါဝဲတဂၤဘၣ်. နာ်ဝဲကစၢ်ယွၤလီၤတံၢ်လီၤဆဲး, တုၤလီၤတီၤလီၤဒီးတီဒီးကစၢ်ယွၤ. အဃိသတးန့ၣ် ပထံၣ်ဘၣ်လၢ ကစၢ်ယွၤအတၢ်ကဟုကယာ်အီၤ အတၢ်မၤထူၣ်ဖျဲးအီၤလၢ မ့ၣ်အူပူၤ လၢခ့ယုၢ်အကိာ်ပူၤဒၣ်လဲာ်န့ၣ် ပထံၣ်ဝဲသ့န့ၣ်လီၤ. အဝဲအံၤ မ့ၢ်ဝဲဒၣ်ကစၢ်ယွၤအတၢ်အဲၣ်တၢ်ကွံန့ၣ် အစိဒိၣ်အကမီၤထီ, ဒီးတြီသဒၢပှၤလၢတၢ်ကီတၢ်ခဲအပူၤ သ့စ့ၢ်ကီးဝဲဒၣ်န့ၣ်လီၤ. ဖဲစဖါနယၤအခိၣ် 3 အဆၢဖိ 17 အခီၣ်ထံးတဒ့န့ၣ် ပကထံၣ်ဘၣ်, ယွၤနကစၢ်အိၣ်လၢနသးကံၢ်ပူၤန့ၣ် တၢ်အဆူၣ်လၢအအုၣ်က့ၤခီၣ်က့ၤတၢ်လီၤ. ပမ့ၢ်ဖးလၢပယီၤကျိာ်စိၤ ပနၢ်ပၢၢ်ကညီတစဲး, သင်၏ဘုရားသခင် ထာဝရဘုရားသည် သင်၏အလယ်၌ရှိ၍ တန်ခိုးကြီးသောဘုရားသည် သင့်ကို ကယ်တင်တော်မူလိမ့်မည်. တၢ်ဝဲအံၤန့ၣ် ပထံၣ်ဖျိဖျိဖျါဖျါလၢကစၢ်ယွၤအတၢ်အဲၣ်တၢ်ကွံန့ၣ် မ့ၢ်တၢ်လၢအအိၣ်ဒီးအစိဒိၣ်အကမီၤထီ, ဒီးမ့ၢ်တၢ်လၢအကဟုကယာ်ပှၤ, ဒီးတြီသဒၢပှၤလၢပတၢ်ကီတၢ်ခဲန့ၣ်လီၤ. တၢ်ခံဘီတဘီ, တၢ်စံးဆၢခံဘီတဘီန့ၣ်, ယွၤအတၢ်အဲၣ်န့ၣ် တလီၤတူာ်လီၤကာ်လၢပဖီခိၣ်နီတဘျီဘၣ်. It is an unfailing love. တလီၤတူာ်လီၤကာ်လၢပဖီခိၣ်နီတဘျီဘၣ်. ပမ့ၢ်ဖးကွၢ်လူၤကၣ်အခိၣ် 15 န့ၣ် ပကထံၣ်ဘၣ်လၢ ကစၢ်ယ့ၣ်ၡူးခရံာ်ဟ့ၣ်တၢ်အဒိ ဘၣ်ဃးဒီး ပှၤကွၢ်သိလၢအအိၣ်ဒီးသိ 100, သိအဒု 100, အသိတဒုဟါမၢ်ဘၣ်ဆၣ်သနာ်က့န့ၣ် အဝဲ ပာ်ကစိဘၣ်စၢၤဝဲဒၣ် အသိ 99 ဒုန့ၣ်ဒီး ဃုက့ၤ အသိလၢအဟါမၢ်တဒုန့ၣ် တုၤအထံၣ်က့ၤဝဲ, ဒီးအတုၤထံၣ်ဝဲတဘျီန့ၣ် ပှဲၤဒီးတၢ်သူၣ်ခုသးခု, ဒီး ကွဲအသကိးတဖၣ်လၢကသးခုဃုာ်ဒီးအီၤ. ဒ်န့ၣ်အသိးလီၤ, ပိာ်မုၣ်တဂၤလၢအအိၣ်ဒီးတိၢ်အဘ့ၣ် 10 န့ၣ် အတိၢ်ဟါမၢ်တဘ့ၣ်န့ၣ် ဃုက့ၤဝဲတၢ်အထံၣ်, ဒ ဒီးမ့ၢ်ထံၣ်က့ၤဝဲန့ၣ် ပှဲၤဒီးတၢ်သးခု, ဒီးတဲဘၣ်သကိးတဖၣ်လၢ ကသးခုဃုာ်ဒီးအီၤအဂ့ၢ်စ့ၢ်ကီးန့ၣ်လီၤ. ကစၢ်ယွၤ သးအိၣ်လၢကဃုက့ၤပှၤ, ပမ့ၢ်လီၤထွံလီၤယွၤလၢပတၢ်ဒဲးဘးလၢ တၢ်ခံကျါဘၣ်ဆၣ်သနာ်က့, အဝဲသးအိၣ်လၢကဃုက့ၤပှၤတုၤအထံၣ်က့ၤပှၤန့ၣ်လီၤ. တဘျီဖဲ ယလဲၤလၢယိၤကီၢ်လၢ ယသးကလဲၤဆူဘိုင်တုၣ်ဒီး ယလဲၤဒိးကါ, ယအိၣ်လၢတောင်ကြီး ယဒိးကါဘီ, ကါန့ၣ်လဲၤအိၣ်ကတီၢ်န့ၢ်ယၤလၢ ပင်လုံ, ဒီးကါအီၤန့ၣ်လီၤတဲာ် ယလဲၤဒိးကါန့ၣ်ဘၣ်လၢ ပှၤတီၢ်တၢ်ဖိတၢ်လံၤအကါစ့ၢ်ဒီး ကစီၤထီၣ်ထီ, ကစီၤထီၣ်ထီစ့ၢ်ဒီး တၢ်ဖီလာ်န့ၣ် ပှၤတီၢ်ကိၣ်ဒီး ပဝဲပဘၣ်ဒိးလၢတၢ်ဖီခိၣ်, ဖဲကါအိၣ်ကတီၢ်လၢပင်လုံကါခဲအံၤအခါန့ၣ် ပှၤဃ့အီၣ်တၢ်ဖိတဂၤန့ၣ် အဝဲဟဲလၢကါကပၤဒီးဃ့အီၣ်တၢ်, ဃ့အီၣ်တၢ်ဒီး အခွးပူၤန့ၣ်အိၣ်ဒၣ် တူၢ်လီၤဖှံတစိၤလီၤ. တၢ်လၢပင်လုံဖဲန့ၣ်န့ၣ် ပှၤလူၤတဂ့ၤဆၢအါကံ ဘၣ်မနုၤလဲၣ် အဝဲသ့ၣ်မူ ပင်လုံအဝ့ၢ်ချၢဖဲန့ၣ် အဝဲပာ်တဃာ်ဝဲဒၣ် lepers colony တခါမး ဒီးပှၤဃ့အီၣ်တၢ်တဂၤန့ၣ် ဟဲဃ့တၢ်ဝဲန့ၣ် ယကွၢ်ဝဲ ယထုးထီၣ်ယတိၢ်တဘ့ၣ် ယတိၢ်အီၤန့ၣ်ယဲၢ်ဘးတၢ်ဖိ, ဒီးလီၢ်လံၤတစဲးလံယတိၢ်ဝဲန့ၣ်န့ၣ်, ဒီးဖဲယသးတ့ၢ်လီၤလၢအခွးပူၤအခါန့ၣ် ကလံၤသဝံၣ်ဖိတခါ ဟဲ ဒ်ဟဲအူဒီး စီကွံာ်တိၢ်ယဲၢ်ဘးန့ၣ်, ယတိၢ်ယဲၢ်ဘးန့ၣ် လီၢ်လံၤတစဲးမး, ကအိၣ် ကစီၤစုဒီးကါတကးဝးလီၤ. ဘီယတဲအီၤလဲၤထၢမး, အဝဲကွၢ်ကီဝဲဒ်န့ၣ်လီၤ အဝဲတလဲၤထၢဝဲဘၣ်. ဘီယဆိကမိၣ်တဘၣ်ဘၣ်. ဘၣ်ဆၣ်သနာ်က့န့ၣ် အဝဲပာ်တရံးက့ၤကၤတဝီ, ဘီဟဲက့ၤတုၤကၤလၢယအိၣ်အလီၢ်န့ၣ် အဝဲမၤသီၣ်အကလုၢ်ဒီးယကွၢ်လီၤ လၢအခီၣ်ပူၤန့ၣ်, ဖဲန့ၣ်အခါန့ၣ် 90 တၢ်ဒီး 45 ဘးတၢ်မး, လၢအခီၣ်ပူၤန့ၣ် ယထံၣ် 95 ဘး, 90 တၢ်တဘ့ၣ်ဒီး 45 ဘးတၢ်တဘ့ၣ်, ဘီလၢ ယသးပူၤယဆိကမိၣ်အီၤ, မုၢ်ဆ့ၣ်ဃဲလီၤတၢ် 5 ဘးတဘ့ၣ်ဒီး လီၢ်လံၤဖီဃာ်အဃိသတးန့ၣ်, မ့မ့ၢ်လၢအသးပူၤကစိာ်ကဆိကမိၣ်ဝဲ မ့ၢ်ငါးကျပ်တန် အဆုတ်လောက်ကတော့ ပျင်းတောင်ပျင်းသေးတယ်လို့ ကဆိကမိၣ် ယဆိကမိၣ်လၢ အသးပူၤကစံးဝဲဒ်န့ၣ် ဘၣ်ဆၣ် ယတတဲတၢ်နီတမံၤဘၣ်မး. တၢ်ဝဲန့ၣ်ယအဲၣ်ဒိးတဲအီၤန့ၣ် ကစၢ်ယွၤန့ၣ် ကစၢ်ယွၤလၢပဘါအီၤတဂၤအံၤန့ၣ် အဝဲအဲၣ်ဒိးဃုက့ၤပှၤတထံၣ်တဆ့န့ၣ် အဝဲအဲၣ်ဒိးဃုက့ၤပှၤတၢ်အထံၣ်ဝဲလီၤ. တၢ်အရ့ဒိၣ်န့ၣ် လၢပကဘၣ်ဃၣ်ကဒါက့ၤပသးဒီး ပကဘၣ်ဟဲက့ၤခီၣ်ထံးက့ၤပသးလၢအအိၣ်. ဘၣ်မနုၤလဲၣ်ဆိုရင် တဘျီတခီၣ်န့ၣ် ပဝဲဒၣ်န့ၣ် ပလီၤထူလီၤယွၤက့ၤလၢ ပတၢ်ဒဲးဘးဒီး ပတအဲၣ်ဒိးဃၣ်ကဒါက့ၤပသးဘၣ် ဒ်န့ၣ်စ့ၢ်မး. ဘၣ်ဆၣ်ကစၢ်ယွၤန့ၣ် အဝဲသးအိၣ်ပှၤ နမျီပှၤ တဒ်သိးမ့ၢ်ကပှၤဃ့အီၣ်တၢ်တဂၤ အဝဲတနမျီတိၢ်ယဲၢ်ဘးန့ၣ်ဘၣ်. မ့ၢ်ကစၢ်ယွၤန့ၣ် အဝဲနမျီပသးသမူ အဝဲအဲၣ်ဒိးဝဲလၢ ထံၣ်က့ၤပှၤန့ၣ် အဝဲဃုက့ၤပှၤတၢ်အထံၣ်လီၤ. အဃိသတးန့ၣ် အလီၢ်အိၣ်ဝဲဒၣ်လၢ ပကဘၣ်ခီၣ်ထံးက့ၤပသး ပကဘၣ်ဟဲက့ၤက့ၤဆူအအိၣ်တခီန့ၣ်လီၤ. ပမ့ၢ်ဟဲက့ၤက့ၤဆူအအိၣ်န့ၣ် အဝဲကသဂၢၢ်ပှၤလၢတၢ်သူၣ်ခုသးခု, ဒီးကဟၢဘၢပှၤလၢအတၢ်အဲၣ်တၢ်ကွံအကဒုအဖီလာ်န့ၣ်လီၤ. ဒ်န့ၣ်အသိးစ့ၢ်ကီး ပမ့ၢ်ဆဲးဖးလူၤကၣ် 15 ဆူမဲာ်ညါန့ၣ် ပကထံၣ်စ့ၢ်ကီးလၢ ညီနုၢ်ပစံးလၢဖိသဒါ အဝဲမၤလၢာ်မၤဂီၤတၢ်ခဲလၢာ်ခဲဆ့ဝံၤ ပှဲၤဒီးတၢ်သ့ၣ်နီၣ်ပီၢ်ယၢ်လီၤသး ဟဲက့ၤဆူအပၢ်အအိၣ်ဒီး အပၢ်သဂၢၢ်က့ၤအီၤ ဒီးပာ်က့ၤအီၤလၢအဖိအလီၢ်, အဝဲန့ၣ်မ့ၢ်တၢ်အဒိတခါလၢ ပမ့ၢ်သ့ၣ်နီၣ်လီၤက့ၤပသး ပီၢ်ယၢ်လီၤက့ၤပသးဒီး ပမ့ၢ်ဟဲက့ၤက့ၤဆူကစၢ်ယွၤအခီၣ်ထံးမဲာ်ညါန့ၣ် ကစၢ်ကယွၤ ကအဲၣ်က့ၤပှၤ ဒီးကကဟုကယာ်က့ၤပှၤလၢအတၢ်အဲၣ်တၢ်ကွံအကဒုအဖီလာ်န့ၣ်လီၤ. ဒီးတၢ်အဂၤတခါအံၤန့ၣ် အဝဲကဟံးဃာ်က့ၤပှၤကျၢၤကျၢၤ ကစၢ်ယွၤန့ၣ် မ့ၢ်ထံၣ်က့ၤပှၤန့ၣ် အဝဲကဟံးဃာ်က့ၤပှၤကျၢၤကျၢၤ, ဒီးတၢ်မနုၤမးထုကဖၣ်ပှၤလၢ အဝဲအတၢ်အဲၣ်န့ၣ် တသ့ဘၣ်န့ၣ်လီၤ. အဝဲန့ၣ်ပကထံၣ်ဘၣ်ဖဲ ရိမ့ၤအခိၣ် 8 အဆၢဖိ 39 န့ၣ်လီၤ. တၢ်လၢထးခီမ့ၢ်ဂ့ၤ, တၢ်လၢလာ်ခီမ့ၢ်ဂ့ၤ, တၢ်ဘၣ်တ့အဂုၤအဂၤမ့ၢ်ဂ့ၤ, မၤလီၤဖးပှၤဒီးယွၤအတၢ်အဲၣ်တၢ်ကွံလၢ အအိၣ်လၢပကစၢ်ယ့ၣ်ၡူးခရံာ်အပူၤန့ၣ် တသ့ဘၣ်န့ၣ်လီၤ. ဒီးတၢ်စံးဆၢသၢဘီတဘီလၢအကတၢၢ်တဘီန့ၣ် မ့ၢ်ဝဲဒၣ် ယွၤအတၢ်အဲၣ်န့ၣ် မ့ၢ်တၢ်အဲၣ်တခီတၢၢ်န့ၣ်လီၤ. တသန့ၤထီၣ်အသးလၢတၢ်မနုၤမးတၢ်အိၣ်သးအဖီခိၣ်ဘၣ်. အကြွင်းမဲ့ချစ်ခြင်းမေတ္တာ, it is an unconditional love. တၢ်အဲၣ်လၢအမ့ၢ်အကဘ့ၣ်အတၢ်အဲၣ်န့ၣ်လီၤ. ပမ့ၢ်ကွၢ်တၢ်အဒိလၢ ဝံယိၤၡ့အတၢ်အဲၣ်, ဝံယိၤၡ့န့ၣ် အဝဲဘၣ်တၢ်ပာ်အီၤဒ်သိး a prophet of divine love, ဝံတဂၤလၢအလၢပှဲၤဒီးယွၤအတၢ်အဲၣ်. ဖဲဝံယိၤၡ့အစိၤခါန့ၣ် ပထံၣ်ဘၣ်လၢ ကလံၤစိး ပှၤအံၣ်စရ့လးဖိတဖၣ်ဒီး ကလံၤထံးပှၤယူဒၤဖိသ့ၣ်တဖၣ် အိၣ်တၢ်လီၢ်န့ၣ် ဖျါလၢတၢ်မုာ်တၢ်ခုၣ်, တၢ်ဒုးတၢ်ယၤတအိၣ်ဘၣ်, တၢ်အီကူအီပှဲၤအိၣ်, ဝံၤတဘျီ ပှၤကူလဲၤမၤကၤလဲၤ လဲၤထီၣ်လဲၤထီ, ထံဖိကီၢ်ဖိသ့ၣ်တဖၣ်လၢဘၣ်မုာ်ဘၣ်ခုၣ်, ဘၣ်ဆၣ်အတကပၤန့ၣ် တၢ်လီၤရၢၢ်လီၤစၢၤအိၣ်ဝဲအါမး, ပှၤအံၣ်စရ့လးဖိသ့ၣ်တဖၣ်န့ၣ် အတၢ်ပာ်ဒိၣ်ထူပာ်ဒိၣ်ယွၤန့ၣ်စှၤလီၤ, တကးဒံးဘၣ် လၢ ပှၤအံၣ်စရ့လးဖိကဒဲကဒဲအကျါဒၣ်လဲာ်န့ၣ် တၢ်ဆီၣ်ဘံၣ်ဆီၣ်ဘၢပှၤဖှီၣ်ဖိယာ်ဖိ တၢ်အဲၣ်နၢၤအဲၣ်ပၢၤပှၤဖှီၣ်ဖိယာ်ဖိသ့ၣ်တဖၣ်န့ၣ် အိၣ်ထီၣ်ဝဲအါ, ဝံၤဒီး လူၤတၢ်မုာ်တၢ်ပျီၣ်အါ, ဝံၤ တနီၤနီၤလူၤပိာ်ထွဲတုၤလၢ ပှၤကလုာ်ဂၤအတၢ်ဘူၣ်တၢ်ဘါ, ဒ်ပစံးတၢ်အသိးဘါထီၣ်တၢ်ဂီၤတၢ်ဖီၣ်န့ၣ်အိၣ်ဝဲ, ဒီးတၢ်လၢအကဲထီၣ်တၢ်သးဘၣ်အၢကတၢၢ်လၢကစၢ်ယွၤအမဲာ်ညါန့ၣ်မ့ၢ်တၢ်မနုၤလဲၣ်ဆို တၢ်အဲၣ်ဘၢမါအဲၣ်ဘၢဝၤတၢ်ကလုာ်ကလိၤ, တၢ်ဆီဟံၣ်ဆီဃီလၢတဘၣ်လီၢ်ဘၣ်စးသ့ၣ်တဖၣ်န့ၣ် အိၣ်ထီၣ်ဝဲအါအါဂီၢ်ဂီၢ်အဃိသတးန့ၣ် ကဲထီၣ်တၢ်သးဘၣ်အၢလၢကစၢ်ယွၤအမဲာ်ညါ, ဒီးကစၢ်ယွၤအဲၣ်ဒိးတဲာ်လိဝဲဒၣ် ပှၤအံၣ်စရ့လးဖိတဖၣ်န့ၣ် ခီဖျိလၢ ဝံယိၤၡ့အတၢ်အဲၣ်, အဝဲမၢဝဲဝံယိၤၡ့ လဲၤဟံးန့ၢ်အမါလၢနီၢ်ကိမး, နီၢ်ကိမးန့ၣ် ပဖးဘၣ်ဒီးပသ့ၣ်ညါကိးဂၤဒဲးလီၤ. အဝဲမ့ၢ်ပိာ်မုၣ်တဂၤလၢ အလုၢ်အလၢ်တဂ့ၤဘၣ်. ဒ်ပစံးတၢ်အသိး prostitute မး ဃဲသဲမုၣ်မး ဒ်န့ၣ်စ့ၢ်မ့ၢ် ဘၣ်ဆၣ်နီၢ်ကိမးန့ၣ်လၢဟံးလီၤအသးဒီးဝံယိၤၡ့ဝံၤဘၣ်ဆၣ်သနာ်က့န့ၣ်လီၤဘၣ် တဖျါလၢတပာ်တ့ၢ်ကွံာ်အလုၢ်အလၢ်လီၢ်လံၤအဝဲန့ၣ်ဘၣ်. အဃိသတးန့ၣ် တၢ်ဝဲန့ၣ်ပာ်ဖျါတၢ်မနုၤလဲၣ်န့ၣ် ပှၤအံၣ်စရ့လးဖိသ့ၣ်တဖၣ်နာ်က့န့ၣ် တသ့ၣ်နီၣ်ပီၢ်ယၢ်လီၤက့ၤအသးဘၣ်, မၤတၢ်အၢတၢ်သီသ့ၣ်တဖၣ် လၢကစၢ်ယွၤတအဲၣ်တဖၣ်န့ၣ် ဒိၣ်ထီၣ်အါထီၣ်ဝဲဒၣ်, တုၤဒၣ်လဲာ်လၢကစၢ်ယွၤန့ၣ် ဘူးမးလၢအသးကလၢာ်တဂၤ ပှၤအံၣ်စရ့လးဖိသ့ၣ်တဖၣ် ပာ်ဖျါဝဲခီဖျိလၢ နီၢ်ကိမးအိၣ်ဖျဲၣ်အဖိမုၣ်အမံၤန့ၣ် အဖိမုၣ်အမံၤန့ၣ် လိၤရူဃမး, လိၤရူဃမးန့ၣ် no pity, ယတသးကညီၤလၢၤသုဘၣ်. ဘၣ်အဖိခွါ အဖိသၢဂၤတဂၤလၢအမ့ၢ်အပိာ်ခွါဖိအမံၤန့ၣ် လိၤအမံၤ, လိၤအမံၤန့ၣ် အဲၣ်ဒိးတဲဝဲဒၣ်လၢ ကစၢ်ယွၤန့ၣ် သးလၢာ်ကွံာ်ပှၤအံၣ်စရ့လးဖိဒီး သုတမ့ၢ်လၢယပှၤကညီဘၣ်. Not my people, you are not my people. အဲၣ်ဒိးတဲဝဲလၢ သုတမ့ၢ်လၢယပှၤကညီ, ကစၢ်ယွၤ အသးကလၢာ်ဃၣ်ဃၣ်မးပှၤအံၣ်စရ့လးဖိ ခီဖျိလၢ အတဒိကနၣ်အကလုၢ်ဘၣ်လီၤ. ဘၣ်ဆၣ်ကစၢ်ယွၤန့ၣ် အတၢ်အဲၣ်တလီၤတူာ်လီၤကာ်လၢ ပှၤအံၣ်စရ့လးအဖီခိၣ်ဘၣ်, လၢပဝဲသ့ၣ်ပှၤတၢ်ဒဲးဘးဖိအဖီခိၣ်ဘၣ်န့ၣ် အဲၣ်ဒိးပျးဝဲဒၣ်တၢ်အဒိလၢတၢ်မနုၤလဲၣ်န့ၣ် အဲၣ်ဒိးပျးဝဲဒၣ်တၢ်အဒိလၢ ဝံယိၤၡ့လဲၤရ့ထီၣ်က့ၤ အမါ နီၢ်ကိမးလၢ တၢ်မၢကဲကုၢ်အလီၢ်လၢတၢ်, ပမ့ၢ်ဖးဖဲ ဝံယိၤၡ့အခိၣ် 3 အဆၢဖိ 1, 2, 3 ဖဲန့ၣ်ပကထံၣ်ဘၣ် ဝံယိၤၡ့ လဲၤရ့ထီၣ်က့ၤအမါန့ၣ် တဲဝဲဒၣ်ဒ်လဲၣ်န့ၣ် နဘၣ်အိၣ်အါနံၣ်အါသၢလၢယဂီၢ်လီၤ. နတဘၣ်မၤဃဲသဲမုၣ်နသးဘၣ်. နတဘၣ်ကဲပိာ်ခွါအဂၤအတၢ်နီတဂၤဘၣ်. ဒီးယဲဒၣ်အံၤ ယကအိၣ်လၢနဂီၢ်လီၤ. တၢ်ဝဲအံၤန့ၣ်ပာ်ဖျါထီၣ်ဝံဧိၤၡ့အတၢ်အဲၣ် အတၢ်ပျၢ်အမါအတၢ်ကမၣ် အဃိသတးန့ၣ် ပဝဲဒၣ် တမ့ၢ်ထဲပှၤအံၣ်စရ့လးဖိဘၣ်, ပဝဲဒၣ်လၢမုၢ်မဆါတနံၤအံၤ ပမ့ၢ်လူၤပသးမၤပတၢ် လီၤထွံလီၤယွၤလၢပတၢ်ဒဲးဘးအပူၤဘၣ်ဆၣ်သနာ်က့, ပမ့ၢ်အိၣ်ဒီးတၢ်သ့ၣ်နီၣ်ပီၢ်ယၢ်လီၤက့ၤပသးနီၢ်နီၢ်န့ၣ် ကစၢ်ယွၤလၢအအဲၣ်ပှၤတဂၤအံၤန့ၣ် ကပျၢ်ပတၢ်ကမၣ်, ဒီးကတူၢ်လိာ်က့ၤပှၤန့ၣ်လီၤ. ဝံဧိၤၡ့အတၢ်ရ့ထီၣ်က့ၤအမါဒီးပျၢ်အတၢ်ကမၣ်ဒီးရ့ထီၣ်က့ၤအမါန့ၣ် ပာ်ဖျါဝဲတၢ်မနုၤလဲၣ်န့ၣ်, ကစၢ်ယွၤလၢပအဲၣ်အီၤတဂၤအံၤ အတၢ်အဲၣ်တခီတၢၢ်လၢအအဲၣ်ပှၤန့ၣ် တလီၤတူာ်လီၤကာ်လၢပဖီခိၣ်ဘၣ်, ဒီးသးအိၣ်ပှၤထဲလဲၣ်န့ၣ် ဟ့ၣ်လီၤပှၤလၢအဖိခွါထဲတဂၤဃီ လၢကစၢ်ယ့ၣ်ၡူးခရံာ်န့ၣ် ဟဲတူၢ်သံအသးဒီး ပှ့ၤက့ၤပှၤဒီးရ့ထီၣ်က့ၤပှၤလၢပတၢ်ဒဲးဘးအပူၤန့ၣ်လီၤ. ဖဲရိမ့ၤအခိၣ် 5 အဆၢဖိ 8 န့ၣ် ပကထံၣ်ဘၣ်တဲဝဲဒ်လဲၣ်, မ့မ့ၢ်ဖဲယမ့ၢ်ပှၤတၢ်ဒဲးဘးဖိအဖၢမုၢ်, ဒီးခရံာ်ဒိးသံအသးလၢယဂီၢ်သတးဒီး, ယွၤပာ်ဖျါထီၣ်အတၢ်အဲၣ်တၢ်ကွံဒၣ်ဝဲလၢပှၤလီၤ. 2020 ပတၢ်လဲၤခီဖျိ ပဘၣ်ကွၢ်ဆၢၣ်မဲာ်ဒီး COVID, 2021 ထီၣ် ပဘၣ်ကွၢ်ဆၢၣ်မဲာ်ဒီးထံကီၢ်အတၢ်ဟူးတၢ်, တဘျီတခီၣ်တၢ်ဆိကမိၣ်ဟဲနုာ်လၢယသးပူၤ, မ့ၢ်ကစၢ်ယွၤအဲၣ်ဒိးတဲာ်လိပှၤဒ်လဲၣ်, အဲၣ်ဒိးဝဲပနၢ်ပၢၢ်ဒ်လဲၣ်, မ့ၢ်ကစၢ်ယွၤအဲၣ်ဒိးတဲာ်လိပှၤတၢ်ခါခါအဃိဒီး မၤကိၢ်ထီၣ်သုးမုၢ်ဒိၣ်တဖုအံၤအသး, ဖဲ COVID စးထီၣ်သီသီအခါစိၤ ပအိၣ်ဒီးတၢ်ကိၢ်တၢ်ဂီၤ ပဝဲတနီၤစိၤပဆိးသီဘါထုကဖၣ် ဒုၣ်တၢ်အီၣ်ဘါထုကဖၣ်, ဘၣ်ဆၣ်ယံာ်ထီၣ်ယံာ်ထီၣ်ဒီးဖျါလၢ ပတၢ်သ့ၣ်တဖၣ်အံၤအဂံၢ်ဘါစၢ်လီၤ. တုၤဒၣ်လဲာ်လၢ ဖဲအသီခါဒုးပအိၣ်ဒီး ပထီ mask ပအိၣ်ဒီးတၢ်ပလီၢ်သူၣ်ပသးလၢ သ့စု အိၣ်ကဆှဲကဆှီဘၣ်ဆၣ် တုၤအယံာ်ထီၣ်ယံာ်ထီၣ်ဒီးပထံၣ်ဘၣ်လၢ ပှၤအါဂၤန့ၣ် တပာ်ကဲကစီၤတၢ်သ့ၣ်တဖၣ်အံၤလၢၤဘၣ်. လဲၤလၢတၢ်ချၢလၢတထီ mask ဘၣ်, ဟဲက့ၤလၢတသ့စုသ့ခီၣ်ဘၣ်, ဒ်န့ၣ်စ့ၢ်မ့ၢ်အိၣ်ဝဲဒၣ်. ဒီးအခဲအံၤလဲၣ် လီၤဂာ်လၢကစၢ်ယွၤထံၣ်တၢ်ဝဲန့ၣ်ဒီး ဒုးအိၣ်ထီၣ်ကဒီးတၢ်အသီတခါလၢ ဒ်သိးပကဟဲက့ၤက့ၤဆူအအိၣ်, ဒ်သိးပကရ့ဒီးအီၤ, ဒ်သိးပကကွၢ်ထီၣ်တၢ်ဆူအအိၣ် ပမ့ၢ်အိၣ်ဘၣ်လၢတၢ်ဆၢကတီၢ်ဒ်လဲၣ်ဒ်လဲၣ်ဂ့ၤ, ပမ့ၢ်အိၣ်ဘၣ်လၢတၢ်လီၢ်ဒ်လဲၣ်ဒ်လဲၣ်ဂ့ၤ, ပတၢ်ကွၢ်ဆၢၣ်မဲာ်သ့ၣ်တဖၣ်မ့မ့ၢ်ဒ်လဲၣ်ဒ်လဲၣ်ဂ့ၤ, မ်ပကမ့ၢ်ပှၤသ့ၣ်တဖၣ်လၢ အဂုာ်ယူၢ်ထၢထီၣ်က့ၤအသးလၢ တၢ်သ့ၣ်တဖၣ်န့ၣ်အပူၤ, ဃၣ်ကဒါက့ၤပသးဆူကစၢ်ယွၤအအိၣ် လၢတၢ်ဆီၣ်လီၤသး, ဒီးတဲဘၣ်ကစၢ်ယွၤလၢပတၢ်ကီတၢ်ခဲ, ဒီးကစၢ်ယွၤအတၢ်အဲၣ်တၢ်ကွံလၢအပှဲၤဒီးအစိကမီၤ, ဒီးအတၢ်တလီၤတူာ်လီၤကာ်လၢပဖီခိၣ်ဘၣ်န့ၣ်, ကဒုးနဲၣ်ပှၤပတၢ်အိၣ်မူဆူအမဲာ်ညါ, ဒီးကဒုးနဲၣ်ပှၤကျဲလၢ ပကဘၣ်အိၣ်မူဒ်လဲၣ်ဒ်လဲၣ်အဂ့ၢ်န့ၣ်, မ့ၢ်ယတၢ်ဟ့ၣ်ဂံၢ်ဟ့ၣ်ဘါလိာ်သးဒီးဒုးသ့ၣ်နီၣ်ထီၣ်လိာ်သးတဆံးတက့ၢ်လၢတဂီၤညါအံၤန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်ပဝဲၢ်ခွါ ကနဲၣ်ထူ လၢတဂီၤအံၤ ဝဲဒၣ်ဒုးသ့ၣ်နီၣ်ထီၣ်က့ၤပှၤလီၤလီၤဆီဆီလၢကစၢ်ယွၤအတၢ်အဲၣ်အဃိဒီး, တနံၤညါအံၤပဝဲကိးဂၤဒဲးသ့ၣ်တဖၣ် ကစၢ်အကလုၢ်ကထါစံးဘၣ်ပှၤ, ယအဲၣ်တ့ၢ်နၤလၢတၢ်အဲၣ်အထူအယိာ်အသိးန့ၣ်ဒီး, မ်ကစၢ်ယွၤအတၢ်အဲၣ် လီၤလိၢ်လီၤလးသ့ၣ်တဖၣ်အံၤန့ၣ် ကလီၤဘၣ်လၢပဝဲကိးဂၤဒဲးအလိၤထူထူတီတီန့ၣ်တက့ၢ်န့ၣ် တၢ်ဆၢဂ့ၤဆၢဝါစ့ၢ်ကီးန့ၣ်လီၤ. ပစံးဘျုးဘၣ်ပဝဲၢ်ခွါ ကနဲၣ်ထူ အဒိၣ်ကတၢၢ်ဒုး ပစံးဘျုးက့ၤကစၢ်ယွၤ လၢကတဲာ်ကတီၤန့ၢ်ပဝဲဒၣ်သ့ၣ်တဖၣ်လၢအကလုၢ်ကထါအဃိန့ၣ်လီၤ. အခဲအံၤပကနၢ်ဟူဘၣ်တၢ်သးဝံၣ်စံးထီၣ်ပတြၢၤကစၢ်ယွၤတယုၢ်န့ၣ်လီၤ. တၢ်ဆၢကတီၢ်ဒီးမုၢ်နံၤမုၢ်သီတဖၣ် မ့ၢ်လဲၤပူၤကွံာ်ဘၣ်ဆၣ်, တစိၤဒၣ်ယသးတသးပ့ၤနီၣ်ယဲဒၣ် လၢနတၢ်အဲၣ်ယၤဒိၣ်. လၢယဂီၢ် နညိကွံာ်န့ၢ်ဒၣ် လီၤမုၢ်မုၢ်ခီဘီမုၢ်, သွံၣ်စီဆှံ နသွံၣ်ယသးအပှ့ၤ, နဟ့ၣ်သးန့ၢ်အဖိအလီၢ်, တကြၢးဒီးနတၢ်အဲၣ်ဘၣ်ဆၣ် တခီတၢၢ်နတၢ်အဲၣ်ယၤဒိၣ်, ခိၣ်သလုး တၢ်စူၢ်လၢနခီ, နီၢ်နီၢ်ပှၤဘၣ်ဖျီမ့ၢ်ဝဲယၤ, နစူၢ်လၢ ဒီးလၢနခီ, ဘၣ်တၢ်စဲးဖျိးအီၤလၢယဃိ, လၢယဂီၢ် နတုၤတၢ်ယဂီၢ်, ယစိမိၤယသးဘၣ်ဒိၣ်မး, နတၢ်အဲၣ်ဒိၣ်အါ နသွံၣ်စီဆှံလၢပှ့ၤက့ၤယၤ, နအဲၣ်ယၤတုၤနသးသ့ၣ်တဖၣ်, ဖဲယဆိကမိၣ်က့ၤယတၢ်အဲၣ်ဆၢနၤ, ယမဲာ်ဆှးလီၤယသးဒိၣ်မး, ယကြၢးသံလၢယတၢ်ဒဲးဘး, နတုၤတၢ်နပှ့ၤက့ၤယသး, တစိၤယသးသးပ့ၤနီၣ်ယဲတသ့, လၢဟီၣ်ခိၣ်ပှၤအဲၣ်ယၤဒ်နၤ, တအိၣ်ဘၣ်ထဲနၤ ယကစၢ်. လၢယဂီၢ် နညိကွံာ်န့ၢ်ဒၣ် လီၤမုၢ်မုၢ်ခီဘီမုၢ်, သွံၣ်စီဆှံ နသွံၣ်ယသးအပှ့ၤ, နဟ့ၣ်သးန့ၢ်အဖိအလီၢ်, တကြၢးဒီး နတၢ်အဲၣ်ဘၣ်ဆၣ် တခီတၢၢ်နတၢ်အဲၣ်ယၤဒိၣ်, ခိၣ်သလုး တၢ်စူၢ်လၢနခီ, နီၢ်နီၢ်ပှၤဘၣ်ဖျီမ့ၢ်ဝဲယၤ, နစူၢ်လၢ ဒီးလၢနခီ, ဘၣ်တၢ်စဲးဖျိးအီၤလၢယဃိ, လၢယဂီၢ် နတုၤတၢ်ယဂီၢ်, ယဆိကမိၣ်ယသးဘၣ်ဒိၣ်မး, နတၢ်အဲၣ်ဒိၣ်အါ နသွံၣ်စီဆှံလၢပှ့ၤက့ၤယၤ, နအဲၣ်ယၤတုၤနသးသ့ၣ်တဖၣ်, ဖဲယဆိကမိၣ်က့ၤယတၢ်အဲၣ်ဆၢနၤ, ယမဲာ်ဆှးလီၤယသးဒိၣ်မး, ယကြၢးသံလၢယတၢ်ဒဲးဘး, နတုၤတၢ်နပှ့ၤက့ၤယသး, တစိၤယသးသးပ့ၤနီၣ်ယဲတသ့, လၢဟီၣ်ခိၣ်ပှၤအဲၣ်ယၤဒ်နၤ, တအိၣ်ဘၣ်တမး, နသွံၣ်စီဆှံလၢပှ့ၤက့ၤယၤ, နအဲၣ်ယၤတုၤနသးသ့ၣ်တဖၣ်, ဖဲယဆိကမိၣ်က့ၤယတၢ်အဲၣ်ဆၢနၤ, ယမဲာ်ဆှးလီၤယသးဒိၣ်မး, ယကြၢးသံလၢယတၢ်ဒဲးဘး, နတုၤတၢ်နပှ့ၤက့ၤယသး, တစိၤယသးသးပ့ၤနီၣ်ယဲတသ့, လၢဟီၣ်ခိၣ်ပှၤအဲၣ်ယၤဒ်နၤ, တအိၣ်ဘၣ်ထဲနၤ ယကစၢ်. ပစံးဘျုးကစၢ်ယွၤဒိၣ်မးန့ၣ်လီၤ. လီၤလီၤဆီဒၣ်တၢ် ပစံးဘျုးက့ၤ တနံၤအံၤကစၢ်ယွၤဒိၣ်ဒိၣ်အါအါ လၢပအိၣ်ဒီးပဒီပုၢ်ဝဲၢ်သ့ၣ်တဖၣ် လၢအဘူၣ်သကိးဘါသကိးတၢ် လၢဆၢကတီၢ်နၣ်ရံၣ်ခဲအံၤအကျါမ့ၢ်ဂ့ၤ, လၢပဒီပုၢ်ဝဲၢ်လၢပအိၣ်လၢဖဲအံၤသ့ၣ်တဖၣ်မ့ၢ်ဂ့ၤန့ၣ်ဒီး လၢလါတလါအံၤ ပအိၣ်ဒီးပှၤလၢအချုးန့ၢ်ဘၣ်နံၣ်အိၣ်ဖျဲၣ်ဆၢက့ၤသ့ၣ်တဖၣ် လၢစးထီၣ်လၢ 1 သီ တုၤလီၤလၢ 31 သီ အဃိဒီးပစံးဘျုးက့ၤကစၢ်ယွၤဒိၣ်မး, က ခဲကလၢပသရၣ်ဒိၣ်အဝဲဒၣ်မံဘါထုကဖၣ်န့ၣ်ဒီး အဝဲဒၣ်ကဆၢဂ့ၤဆၢဝါ ဒီးသ့ၣ်နီၣ်ဘါထုကဖၣ်စ့ၢ်ကီးန့ၣ်လီၤ. ဒ်န့ၣ်အသိး ပကသ့ၣ်နီၣ်ဘါထုကဖၣ် ဆၢဂ့ၤဆၢဝါ ဒီးသ့ၣ်နီၣ်ထီၣ်က့ၤ မုၢ်ယဲၢ်နံၤခဲက ခမစ့ၣ် စးထီၣ်လၢ dawn prayer ဂီၤ 5 နၣ်ရံၣ် ဒီးတုၤလၢမုၢ်ထူၣ် 12 နၣ်ရံၣ်န့ၣ် ပအိၣ်ဒီးပမိၢ်တၢ်အိၣ်ဖှိၣ် တၢ်ဒုးတၢ်အီၣ် တၢ်ထုကဖၣ်အတၢ်ရဲၣ်တၢ်ကျဲၤအဃိသတးန့ၣ်ဒီး ပကသ့ၣ်နီၣ်ဘါထုကဖၣ်စ့ၢ်ကီးလၢပှၤလၢကမၤသကိးတၢ် လၢတၢ်ထုကဖၣ်မ့ၢ်ဂ့ၤ, လၢတၢ်မၤလိမၤတၢ်ဟ့ၣ်ခီဟ့ၣ်နီၤကစၢ်အကလုၢ်ကထါသ့ၣ်တဖၣ်မ့ၢ်ဂ့ၤ, ပဒိးအးလီၤဆိလၢကစၢ်အစုပူၤ. ဒ်န့ၣ်အသိး တနွံညါအံၤ လီၤဆီဒၣ်တၢ်ပစံးဘျုးကစၢ်ယွၤ လၢကစၢ်ယွၤဆှၢခီဖျိပမိၢ်တၢ်အိၣ်ဖှိၣ်အံၤ ချုးန့ၢ်ဘၣ်နံၣ်အိၣ်ဖျဲၣ်ဆၢက့ၤ, မ့ၢ်တဲလၢနံၣ်အိၣ်ဖျဲၣ်ဆၢက့ၤ, ပမ့ၢ်တဲလၢအဝီန့ၣ် 19 ဝီတဝီလံ, ပစံးဘျုးဘၣ်ကစၢ်ယွၤဒိၣ်မး, ပှၤလၢကဟ့ၣ်ခီဟ့ၣ်နီၤကစၢ်အကလုၢ်ကထါသ့ၣ်တဖၣ်အဂီၢ်, ဒီးတၢ်ရဲၣ်တၢ်ကျဲၤခဲလၢာ်ခဲဆ့သ့ၣ်တဖၣ်အဂီၢ်န့ၣ်ဒီး ပလိၣ်ဘၣ်ကစၢ်ယွၤအတၢ်မၤစၢၤပဝဲဒၣ်သ့ၣ်တဖၣ်အဃိဒီး ပကသ့ၣ်နီၣ်ဘါထုကဖၣ် လီၤဆီဒၣ်တၢ်လၢ ပထံပကီၢ်အံၤ တၢ်အိၣ်သးသ့ၣ်တဖၣ် ပတနၢ်ပၢၢ်ဘၣ် လၢတီအူ, တဘၣ်တဲလၢတီအူဒီး လၢရပ်ကွက် 20 ပအိၣ်လၢ ရပ်ကွက် 20 အတၢ်အိၣ်သးခဲလၢာ်ဒီး ပတသ့ၣ်ညါဘၣ်. ဘၣ်ဆၣ်သနာ်က့ဒီးတနံၤညါအံၤ ဖဲလၢပဒိးအးလီၤက့ၤ တၢ်အိၣ်သးခဲလၢာ် ပထံပကီၢ် ပှၤလၢ ဘၣ်ကွၢ်ဆၢၣ်မဲာ်တၢ်ကွၢ်ဆၢၣ်မဲာ်သ့ၣ်တဖၣ်ဒီး ကယဲၢ်မ့ၢ်တၢ်ဂ့ၢ်ကီသ့ၣ်တဖၣ် ဖဲလၢပဒိးအးလီၤလၢကစၢ်ယွၤအစုပူၤအဆၢကတီၢ်ဒုန့ၣ် ပအိၣ်ဒီး ပစိတ်ချလက်ချလၢကစၢ်ယွၤကသုးကျဲၤတၢ် အဃိသတးန့ၣ်ဒီး ပသ့ၣ်နီၣ်ဒီးဘါထုကဖၣ်စ့ၢ်ကီးလၢ ထံကီၢ်ခိၣ်နၢ် ပှၤလၢဘၣ်တၢ်ဖီၣ်ဃာ်စၢဃာ်သ့ၣ်တဖၣ်, ကၠိဖိ ပှၤလၢတီခိၣ်ရိၣ်မဲတၢ် ဘၣ်တၢ်ဖီၣ်ဃာ်စၢဃာ်သ့ၣ်တဖၣ်, ဒီးပှၤလၢအတမၤတၢ်သ့ၣ်တဖၣ် လၢပတဲလၢပှၤလၢအတနုာ်လီၤတၢ်ဖံးတၢ်မၤသ့ၣ်တဖၣ်စ့ၢ်ကီး ဘၣ်တၢ်ဖီၣ်ဃာ်စၢဃာ်အိၣ်အါမးန့ၣ်လီၤ. အဃိသတးန့ၣ်ဒီး ပလိၣ်ဘၣ်တၢ်ထုကဖၣ်သပှၢ်ပှၢ်စ့ၢ်ကီးန့ၣ်လီၤ. တၢ်ထုကဖၣ်အဂုၤအဂၤသ့ၣ်တဖၣ်ဒုန့ၣ် ပသရၣ်ဒိၣ်အဝဲဒၣ်သ့ၣ်ညါအါတစဲး အဃိသတးဒီးအဝဲဒၣ် ကကလၢတၢ်ထုကဖၣ်အဆၢကတီၢ်န့ၣ် ကဘါထုကဖၣ်တၢ်န့ၣ်လီၤ. အခဲအံၤ ပကရူၢ်သကိးပ motto လၢမ့ၢ်ဝဲဒၣ် လံာ်ခံကွဲးနီၣ်တၢ်အဆၢဒိၣ် 7 အဆၢဖိ 14 မ့ၢ်ဝံၤဒီး ပကသးဝံၣ်တၢ်ထုကဖၣ်အတၢ်သးဝံၣ်ထဲတဆၢဝံၤ ပဝဲဒၣ်နီၢ်တဂၤဘၣ်တဂၤ ပကဟံးန့ၢ်တၢ်ဆၢကတီၢ်တစိၢ်ဖိ လၢပကဘါထုကဖၣ် ဒီးပကချံးလီၤပခီၣ်လၢကစၢ်အမဲာ်ညါ ဃ့တၢ်လၢကစၢ်အအိၣ် ဆၢဂ့ၤဆၢဝါလိာ်ပသးမ့ၢ်ဝံၤဒီး တၢ်ထုကဖၣ်အလၢပှဲၤ တၢ်ထုကဖၣ်ကျၢၤတံၢ် လၢပတၢ်အိၣ်ဖှိၣ်သရၣ် ပဝဲသရၣ်ဒိၣ်အဲၣ်လီၤလါန့ၣ်လီၤ. ခံကွဲးနီၣ်တၢ်အဆၢဒိၣ် 7 အဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢကျဲအၢအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်အတၢ်ဒဲးဘး, ဒီးမၤဘျါက့ၤအထံအကီၢ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤ လၢဟီၣ်ခိၣ်လီၤ. ဒုးတီၤလီၤယၤ လၢယွၤမဲာ်ညါ မၤဖျါကယဲၢ်ယသးလီၤတၢ် တၢ်ကီတၢ်ခဲ မ့ၢ်ဘၣ်ယၤဒီး ဒ်သိးကပူၤ တၢ်လ့ပစီ ယမုၢ်လၢ်တၢ် မ့ၢ်တၢ်အံၤလီၤ. တၢ်ထုကဖၣ်အ ဘါထုကဖၣ်သကိးလၢတၢ်သးတဖျၢၣ်ဃီဃုာ်ဒီးပကစၢ်ခရံာ်, ယွၤပကစၢ်သးဘိ, နဟ့ၣ်ပှၤတၢ်ဆၢကတီၢ်, နဟ့ၣ်ပှၤတၢ်လၢတၢ်ပှဲၤ, နဟ့ၣ်ပှၤတၢ်လၢပဝဲသ့ၣ်တဖၣ်တကြၢးဒၣ်လဲာ်, ခီဖျိလၢနဖိခွါကစၢ်ခရံာ်အဃိ, ပကိးထီၣ်ဘၣ်နၤလၢအၤဘါပၢ်ဧၢ, ဒီးတကးဒံးဘၣ်, နမ့ၢ်ကစၢ်တဂၤလၢမၤတၢ်အဒိၣ်, နမ့ၢ်ကစၢ်တဂၤလၢရဲၣ်ကျဲၤသုးကျဲၤတၢ်လၢပဂီၢ်, ဒီးအဒိၣ်ကတၢၢ်သးသမူလုၢ်ဒိၣ်ပှ့ၤဒိၣ်အံၤအဂီၢ်, ကစၢ်သးဘိယွၤဧၢ, နညိကွံာ်တၢ်ခဲလၢာ် လၢအမ့ၢ်ဝဲဒၣ် agape love လၢပထိၣ်တသရီအီၤဒီးကတၢၢ်တသ့ဘၣ်, လၢပှၤလၢအစူၢ်က့ၤနာ်က့ၤအီၤကိးဂၤဒဲးအဂီၢ်, တနံၤအံၤနဒုးသ့ၣ်နီၣ်ထီၣ်က့ၤပှၤ တၢ်မၤအသး, တၢ်အိၣ်သးဒ်လဲၣ်ဂ့ၤဒ်လဲၣ်ဂ့ၤဘၣ်ဆၣ်, ပှၤလၢအစူၢ်က့ၤနာ်က့ၤကစၢ်ယွၤသ့ၣ်တဖၣ်အဂီၢ်, တၢ်ခဲလၢာ်မၤဃုာ်သးလၢတၢ်ဂ့ၤဂ့ၤဒ်လဲၣ်, ပတလဲၤတၢ်လၢပတၢ်သ့ၣ်ညါဘၣ်. မ့မ့ၢ်တခီ ယွၤအိၣ်ဒီးတၢ်တိာ်လၢ အဝဲဒၣ်ကတဲာ်ကတီၤန့ၢ်ပှၤတၢ်ခဲလၢာ်အဃိ, မ်ယွၤမံၤဘၣ်တၢ်စံးထီၣ်ပတြၢၤအီၤ အစိၤစိၤဃၣ်ဃၣ်န့ၣ်တက့ၢ်. ကစၢ်သးဘိယွၤဧၢ, ပသးခုဒိၣ်မး လၢလါ March ပနုာ်လီၤလၢ 4 သီ 1 သီလံ, နဘျုးနဖှိၣ်အဃိလီၤ. နကလုၢ်ကထါဒုးသိၣ်လိပှၤလၢနဲၣ်လိပှၤ ဒ်သိးပကဂံၢ်ပမုၢ်နံၤအဃိ, တနံၤတနံၤကစၢ်ယွၤတ့လီၤအီၤကိးမုၢ်နံၤလီၤအဃိ, ယွၤပကစၢ်ဧၢ, နအၢၣ်လီၤတၢ်ဒီးပှၤလၢအဘျုးအဖှိၣ်သီကတဲာ်ကတီၤသး ကိးဂီၤဒဲး နမၤတီနကလုၢ်လီၤတံၢ်လီၤဆဲးအဃိန့ၣ် တနံၤအံၤပစံးဘျုးက့ၤနၤ ဒီးပဆၢဂ့ၤဘၣ်ပဒီပုၢ်ဝဲၢ်သ့ၣ်တဖၣ် လၢအိၣ်ဖျဲၣ်ဝဲဒၣ်လၢလါ March အပူၤကိးဒံနီၢ်ဂၤဒဲး, ကစၢ်သးဘိဟ့ၣ်အီၤတၢ်ဂံၢ်တၢ်ဘါ, ဟ့ၣ်အီၤတၢ်အိၣ်ဆူၣ်အိၣ်ချ့, ဟဲခီဖျိသးလၢနၤ, ဒီးအဒိၣ်ကတၢၢ် မၤပှဲၤဝဲသ့ၣ်တဖၣ်အတၢ်လိၣ်အါန့ၢ်ဒံးတၢ်လၢပဝဲသ့ၣ်တဖၣ်ပဆၢဂ့ၤဆၢဝါအီၤန့ၣ်တက့ၢ်. ပစံးဘျုးကစၢ်ယွၤအဘျုးအဖှိၣ်ဒိၣ်မး လၢပဒီပုၢ်ဝဲၢ်မုၣ်နီၢ်ဖိ အဝဲဒၣ်အပျိၢ်ဆါကိးညၣ်လီၤဖးဒိၣ်လံအဃိ ပာ်ဖျါထီၣ်တၢ်ထုကဖၣ်, ပစံးဘျုးကစၢ်ယွၤလၢမၤတၢ်, ဒီးအဒိၣ်ကတၢၢ်ဟ့ၣ်အီၤတၢ်ဂံၢ်တၢ်ဘါလၢလၢပှဲၤပှဲၤလၢကဖံးဘၣ်မၤဘၣ်က့ၤတၢ်ဘၣ်ဂ့ၢ်ဘၣ်ဝီဘၣ်လီၢ်ဘၣ်စးအဂီၢ် မၤစၢၤဘၣ်န့ၣ်တက့ၢ်. ယွၤပကစၢ်ဧၢ, ပစံးဘျုးကစၢ်ယွၤဒိၣ်မးလၢပဒီပုၢ်ဝဲၢ်မုၣ်တ့ၢ်တ့ၢ်နွဲၣ်စ့ၢ်ကီး အဝဲဒၣ်နဘျုးနဖှိၣ်အဃိ တၢ်ဆါလၢအမ့ၢ်ဒၣ်စံကၠိၣ်သွ့ကၠိၣ် အခ့အတၢ်လီၤကစှၤဖးဒိၣ်လံအဃိ အဝဲစံးဘျုးက့ၤကစၢ်ယွၤန့ၣ်လီၤ. တနံၤညါအံၤ ပစံးဘျုးက့ၤကစၢ်ယွၤအဒိၣ်ကတၢၢ်ဒ်မ့ၢ်ဒၣ် ကစၢ်ယွၤလၢတလဲၤသဒၣ်ပတၢ်ထုကဖၣ်နီတဘျီဘၣ်ဒီး တနံၤညါအံၤမ့ၢ်တၢ်အဲၣ်လၢလီၤညွံးတသ့ဘၣ် ဒ်နသိၣ်လိပှၤစီၤဝံဟိၤၡ့ အတၢ်အဲၣ်အသိးန့ၣ်လီၤ. တမ့ၢ်လၢပဂ့ၤအဃိနအဲၣ်ပှၤဘၣ်, မ့ၢ်လၢနအဲၣ်ပှၤအဃိပဂ့ၤဝဲဒၣ်အဃိန့ၣ်လီၤ. ယွၤပကစၢ်ဧၢ, သးအိၣ်ကိးထီၣ်တၢ်သးကညီၤဆူနၤ လၢပတၢ်တလၢတပှဲၤသ့ၣ်တဖၣ်အံၤအဂီၢ်, ဒ်သိးကမ့ၢ်တၢ်ဘၣ်ကစၢ်ယွၤသးအတၢ်လုၢ်အံၤန့ၣ် ပျဲနသးစီဆှံ မၤတၢ်လၢပပူၤမျးကယၤပှဲၤပှဲၤ, ဒီးတၢ်နာ်လၢတထီၣ်ဘးကစၢ်ယွၤကမၤတၢ်အံၤလၢအိၣ်လၢပပူၤန့ၣ် ဒုးထီၣ်ဘးအီၤ, ဒီးကစၢ်သးပာ်ထီၣ်ထီပှၤ လၢပကမ့ၢ်ကစၢ်အဖိမုၣ်ဖိခွါသ့ၣ်တဖၣ်လၢမုၢ်လၢ်လၢကစၢ်ယွၤအဂၢၤပူၤန့ၣ်တက့ၢ်. ပဆၢဂ့ၤဘၣ်အဆိကတၢၢ် ပတံၤနၢၤထူ တဂီၤညါအံၤဟဲ ဒီးဟ့ၣ်ခီဟ့ၣ်နီၤပှၤလၢကစၢ်ယွၤအကလုၢ်ကထါ, ပှဲၤဒီးတၢ်ဂံၢ်တၢ်ဘါ, ပှဲၤဒီးတၢ်စိတၢ်ကမီၤ, ပဆၢဂ့ၤဘၣ်အီၤ အဝဲတၢ်ဆူးတၢ်ဆါလၢမၤတံာ်တာ်အီၤ လၢမ့ၢ်ဒၣ် ယ့ၣ်ၡူးတၢ်ဆူးတၢ်ဆါတခါအံၤ ဃ့ထီလံဘၣ်ဆၣ် အံးထုဒံးဒ်အကစၢ်ပာ်ဖျါအသိး, မၤဘျါက့ၤန့ၢ်တၢ်ဆူးတၢ်ဆါသ့ၣ်တဖၣ်အံၤ ဒ်တနံၤအံၤဝဲဒၣ်အိၣ်ဒီးကစၢ်ကလုၢ်ကထါလၢအတဆီတလဲဘၣ်ဒီး မၤတၢ်လၢကစၢ်ကလုၢ်ကထါလၢမ့ၢ် ပဝဲသ့ၣ်တဖၣ်အံၤ ပခရံာ်အညၣ်ဘၣ်လီၤကလဲန့ၣ် မ့ၢ်ဝဲဒၣ်လၢပကအိၣ်ဆူၣ်အိၣ်ချ့အဂီၢ်လီၤ. ဆိဘၣ်အဝဲၢ်မုၣ်လၢအိၣ်လၢတၢ်ကၠံ ကစၢ်သးပသ့ၣ်ညါအိၣ်တဆူၣ်ဘၣ် တၢ်ဆူးတၢ်ဆါအါမံၤမၤတံာ်တာ်အီၤလီၤ. မၤဘျါက့ၤတၢ်ဆူးတၢ်ဆါန့ၣ်တက့ၢ်. ဆိဘၣ်မုၢ်သရီသီခရံာ်တၢ်အိၣ်ဖှိၣ် လၢမၤသကိးတၢ်ဒီးပဝဲသ့ၣ်တဖၣ်ဆိၣ်ဂ့ၤအီၤ, ဒီးလဲၤဃုာ်တၢ်ဒီးအဝဲသ့ၣ်တဖၣ်စ့ၢ်ကီးန့ၣ်တက့ၢ်. ယွၤပကစၢ်ဧၢ, ပစံးဘျုးနၤဒိၣ်မး လၢတနံၤညါအံၤတချုးလၢပလဲၤက့ၤဖံးမၤကူၣ်ထီၣ်ဖးလီၤဒံးဘၣ်ဒီး, ဒ်နကလုၢ်ကထါစံးပှၤအသိး, နအဲၣ်ပှၤလၢအအဲၣ်နၤ ပှၤလၢအဃုနၤ ဂီၤဂီၤန့ၣ် ကထံၣ်န့ၢ်နၤအသိးန့ၣ်, တနံၤညါအံၤကစၢ်သးဘိယွၤ နတၢ်ထံၣ်န့ၢ်ပှၤ ကလီၤပလိာ်ထီၣ်အသးဒီးပတၢ်ထံၣ်န့ၢ်နၤ ဒ်နဆၢထံၣ်ပှၤအသိးန့ၣ်တက့ၢ်. ယွၤပကစၢ်ဧၢ, ပအဲၣ်ဒိးပာ်ဖျါထီၣ်စ့ၢ်ကီး တၢ်ထုကဖၣ်အဂ့ၢ်တနီၤလၢပဒီပုၢ်ဝဲၢ်သ့ၣ်တဖၣ်ဘၣ်ကွၢ်ဆၢၣ်မဲာ်ဒီး တၢ်ဆူးတၢ်ဆါသ့ၣ်တဖၣ်အဂီၢ်န့ၣ်လီၤ. ပဖိမုၣ်ဆၢန့ၢ်သးမူ, ကစၢ်သးဘိယွၤဧၢ, ဟ့ၣ်က့ၤအီၤတၢ်ဂံၢ်တၢ်ဘါလၢလၢပှဲၤပှဲၤ, သွံၣ်အဂံၢ်စၢ်ဘါစၢ်လၢအမ့ၢ်သွံၣ်အဝါအါအံၤန့ၣ် ကတဲာ်ကတီၤက့ၤန့ၢ်အီၤတၢ်ဆိၣ်ဂ့ၤ, ဒ်န့ၣ်အသိးဖိမုၣ်ဆံးဆံး အဝဲဘၣ်သီအသွံၣ်စ့ၢ်ကီးဆိၣ်ဂ့ၤအီၤ, ယွၤပကစၢ်ဧၢ, သ့ၣ်နီၣ်ဘါထုကဖၣ်စ့ၢ်ကီး လီၤဆီဒၣ်တၢ်ပတံလးတဲာ်လၢဘၣ်ကွၢ်ဆၢၣ်မဲာ်ဒီး ဟဲဖဲတၢ်ဆူးတၢ်ဆါမ့ၢ်ဂ့ၤ, ပဒီပုၢ်ဝဲၢ်မုၣ် Journey to အဝဲဒၣ် ပာ်ဟဲဖဲလၢစုစ့ၣ်တကပၤ ကိၣ်အူ 25 သီကဘၣ်လဲၤပျးအသး, ဘါထုကဖၣ်အးလီၤတၢ်ခဲလၢာ် ကဒိးန့ၢ်တၢ်ဆၢအဂ့ၤကတၢၢ် လၢကစၢ်သးဘိယွၤမၤတၢ်မျးကယၤပှဲၤပှဲၤဒီး လၢအဝဲတၢ်စူၢ်တၢ်နာ်ကလၢထီၣ်ပှဲၤထီၣ်အဂီၢ်န့ၣ်တက့ၢ်. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး တနံၤညါအံၤပဒီပုၢ်ဝဲၢ်သ့ၣ်တဖၣ် လၢအိၣ်လၢကစၢ်အခီၣ်ထံးမဲာ်ညါ လၢပဘၣ်သ့ၣ်နီၣ်အဂီၢ်လၢတၢ်ထုကဖၣ်လီၤဆီဒၣ်တၢ်ပဒီပုၢ်ဝဲၢ်သ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါလီၤဆီဒၣ်တၢ်ပဝဲၢ်ခွါခိၣ်ဆၣ်ပၢ တုၤခဲအံၤအိၣ်ဒံးဒၣ်လၢတၢ်ဆါဟံၣ်လီၤ. ဘၣ်ကွၢ်ဆၢၣ်မဲာ်ဒီးသုး cancer ဒ်န့ၣ်အသိးကစၢ်သးဘိယွၤဧၢ, ပဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ်ဒီး cancer သ့ၣ်တဖၣ် ပတံသရၣ်မၠဲၣ်ဆွ့ၣ်အဂီၢ်မ့ၢ်ဂ့ၤ, ပဒီပုၢ်ဝဲၢ်လၢၢ်ကဲဒိၣ်အဂီၢ်မ့ၢ်ဂ့ၤ, ဒ်န့ၣ်အသိးပဒီပုၢ်ဝဲၢ်လါပှဲၤဖီလၢဘၣ်အိၣ်ဝဲဒၣ် cancer ကသံၣ်မ့ၢ်ဂ့ၤ, ပညါသရၣ်မုၣ်မုၢ်တြီၤဝဲဒၣ်ဆဲးဝဲဒၣ် chemo 15 ဖျၢၣ် 16 ဖျၢၣ်လံ မၤဘျါက့ၤအီၤ, ဒ်န့ၣ်အသိးသရၣ်ဒိၣ်ထံမူအဖိမုၣ်မ့ၢ်ဂ့ၤ, တကးဒံးဘၣ်ကစၢ်ပတံကီၢ်ဒိၣ်လၢအမဲာ်ချံ cancer မ့ၢ်ဂ့ၤ, ဒီးတကးဒံးဘၣ်ကစၢ်သးဝဲပသ့ၣ်နီၣ်ဘါထုကဖၣ်စ့ၢ်ကီးပှၤလၢဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါ ဒီပုၢ်ဝဲၢ် Japan အဂီၢ်မ့ၢ်ဂ့ၤ, ပတံသ့ၣ်ခိၣ်မဲာ်သၣ်အဂီၢ်မ့ၢ်ဂ့ၤ, အိၣ်တဘျုးဒံးတဘျုးဂၤကစၢ်သးပအးလီၤလၢကစၢ်ယွၤအစုပူၤ တနံၤညါအံၤ ပှၤကညီဒ်မၤသ့လၢအမၤဝဲသ့လီၤ. ဘၣ်ဆၣ်ပှၤကညီမၤတၢ်တသ့အိၣ်အလီၢ်န့ၣ် ပအးလီၤလၢကစၢ်ယွၤမၤတၢ်မျးကယၤပှဲၤပှဲၤ ဒီးပကနၢ်ဟူဘၣ်ဒီးထံၣ်ဘၣ်ဒံး ပှၤအါဂၤအုၣ်ဘၣ်အသးလၢကစၢ်ယွၤမၤဘျါက့ၤတၢ်ဆူးတၢ်ဆါတခါအံၤ, ဒီးပကစံးထီၣ်ပတြၢၤဘၣ်ဒံးကစၢ်ယွၤလၢ မ့ၢ်ကစၢ်ယွၤလၢအမၤတၢ်ကိးဆၢကိးတီၤလၢပှၤကိးဂၤဒဲးအဂီၢ် ဆိၣ်ဂ့ၤဘၣ်စ့ၢ်ကီးပဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ်ဒီးကလံၤဒိအီၤတၢ်ဆူးတၢ်ဆါ ကစၢ်သးဘိယွၤဧၢ, ဒ်စီၤပ့းတရူး မၤဘျါက့ၤစီၤအဲန့း လၢကလံၤဒိအီၤဃိးနံၣ်တၢ်ဆူးတၢ်ဆါအသိးန့ၣ်, ပဘါထုကဖၣ်လီၤ. ပဝဲဒ်တမ့ၢ်ဘၣ်, လၢပဃိဒ်ကဲထီၣ်တသ့ဘၣ်ဆၣ် လၢခရံာ်အတၢ်မ့ၢ်တၢ်ဒီးအတၢ်လၢတၢ်ပှဲၤအဃိ တနံၤအံၤပှၤလၢဘၣ်ကွၢ်ဆၢၣ်မဲာ်ဒီးကလံၤဒိအီၤတၢ်ဆါဒ်မ့ၢ်ဒၣ်ပတံသ့ၣ်ခိၣ်ဖးဝ့ၢ်ဖိ ကိၣ်ဆူၣ်ချ့ထီၣ်က့ၤပှဲၤဂံၢ်ပှဲၤဘါ မၤဘီလ့ၣ် ကစၢ်သးဝဲလဲၤက့ၤဖံးမၤကန့ၢ်က့ၤဂ့ၤဂ့ၤဘၣ်ဘၣ် ခီဖျိလၢကလံၤဒိအီၤအိၣ် 3 နံၣ်လံ. ဒ်န့ၣ်အသိးကစၢ်သးဘိယွၤဧၢ ဆိၣ်ဂ့ၤမၤစၢၤဘၣ်စ့ၢ်ကီးဒ်သရၣ်မုၣ်မုၢ်ဆ့ၣ်အပၢ်လၢသူၣ်က့သးပှၢ်ကတီၢ်ကလံၤဒိအီၤ ခူၣ်မုၢ်ဖီအဖုလၢကလံၤဒိအီၤ မၤဘျါက့ၤကစၢ်သးဘိယွၤဧၢ, ပဘါထုကဖၣ်မ့ၢ်လၢပနာ်အဃိန့ၣ်လီၤ. ဒ်န့ၣ်အသိးဆိၣ်ဂ့ၤဘၣ်စ့ၢ်ကီးဒ်ဒီပုၢ်ဝဲၢ်ကဲကဲအဂီၢ်မ့ၢ်ဂ့ၤ, တံအဲၣ်လဝါအဂီၢ်မ့ၢ်ဂ့ၤ, မးဖီနၢမူအဂီၢ်မ့ၢ်ဂ့ၤ, ကစၢ်ယွၤအဘျုးအဖှိၣ်တကိးလိာ်အမိၢ်ဒ်လဲၤထီၣ်က့ၤလီၤလံ ဘၣ်ဆၣ်လိၣ်တၢ်ဂံၢ်တၢ်ဘါလၢအဂံၢ်ကဆူၣ်ဒံး ဒ်န့ၣ်အသိးညါ design ထူမိၢ်အဂီၢ်မ့ၢ်ဂ့ၤ, တကးဒံးဘၣ်ပဖံပဖုသ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီး ကလံၤဒိအီၤတၢ်ဆူးတၢ်ဆါသ့ၣ်တဖၣ်ခဲလၢာ် ပအးလီၤလၢကစၢ်ယွၤ, လၢကစၢ်ယွၤကမၤတၢ်မျးကယၤပှဲၤပှဲၤ လၢအဝဲသ့ၣ်တဖၣ်အတၢ်ဆူးတၢ်ဆါကဘျါက့ၤအဂီၢ်န့ၣ်တက့ၢ်. တနံၤညါအံၤပဟဲစိာ်ထီၣ်ဝဲသ့ၣ်ခဲလၢာ်ဆူနမဲာ်ညါလီၤ. တကးဒံးဘၣ်ပအိၣ်ဒီးသူၣ်က့သးပှၢ်သ့ၣ်တဖၣ် ဖုသရၣ်တၢ်မလၤဘီဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနအခံနစိာ်ထီၣ်စိာ်လီၤအဝဲဒၣ်ဘ့ၣ်ဆါဒိၣ်မး, ဒ်န့ၣ်အသိးပတံၤသ့ၣ်ခိၣ်ဖးလ့မံၤပှၤကစၢ်အဘျုးအဖှိၣ် အဝဲဒၣ်ဒုးဘါသကိးတၢ်ဒီးပှၤကဲဒံး ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ဖံအဲလၣ်ဖီမိၢ်မ့ၢ်ဂ့ၤ, ဖံအ့ဖြ့ၣ်မိၢ်မ့ၢ်တံၤ သးရ့ၣ်ဘီပာ်မၤကပထံၣ်အီၤ ကစၢ်သးပှဲၤဂံၢ်ပှဲၤဘါကစီဒီးဘၣ်ဆၣ်တၢ်ဘှံးဒံးသး ဒီကလုာ်ထူဖံ ဆိၣ်ဂ့ၤဘၣ်ဖံမ့ၢ်ရံၣ် ကီၣ်ကၠံပၢ် ဖံဆါသ့ၣ်တဖၣ်, ဖံမုၢ်မုၢ်ဝါ, ဖံကါရ့ၣ်ဖိ, ဖံထူဂ့ၤ, ဒီးဒီပုၢ်ဝဲၢ်သးမုာ်အမိၢ်, ဒီးတကးဒံးဘၣ်ကစၢ်သးဘိယွၤ ဆိၣ်ဂ့ၤဒီးမၤစၢၤဘၣ်ဖုတၢ်ဖိသရၣ်ဒိၣ်တၢ်ယူးယီၣ်, ယီၤတၢ်ဂံၢ်တၢ်ဘါခီဖျိသးလၢနၤ တကးဒံးဘၣ်သူၣ်က့သးပှၢ်သ့ၣ်တဖၣ် ဖံဖံလါစ့ ဖု Reverend စီၤဘီသ့ၣ်တဖၣ် ဆိၣ်ဂ့ၤအီၤ, ဒ်န့ၣ်အသိးကစၢ်သးဘိယွၤ ပသ့ၣ်နီၣ်ဘါထုကဖၣ်လီၤဆီဒၣ်တၢ်စ့ၢ်ကီး လၢပဒီပုၢ်ဝဲၢ်သ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီး စံးဆၢသွံၣ်ဆၢသ့ၣ်တဖၣ်ခဲလၢာ်စ့ၢ်ကီး ပဟ့ၣ်လၢကစၢ်ယွၤလီၤ. အဂ့ၢ်ဒ်လဲၣ်ဘၣ်မနုၤပဘၣ်ဟ့ၣ်နၤလဲၣ် မ့ၢ်လၢပမၤတသ့အဃိန့ၣ်လီၤ. ဒီးဂ့ၤဝဲဒၣ်လၢပဟ့ၣ်တၢ်လၢကစၢ်ယွၤပသးလၢဒိၣ်မး, ဆိၣ်ဂ့ၤဘၣ်ပသရၣ်ဒိၣ်ယိၤသး ဟ့ၣ်အီၤတၢ်ဂံၢ်တၢ်ဘါ မၤဘျါက့ၤတၢ်ဆူးတၢ်ဆါလၢမ့ၢ်စံးဆၢသွံၣ်ဆၢဒီးကိၣ်ဆူၣ်အိၣ်ချ့, တံၤသရၣ်ဒိၣ်လၢကစၢၢ်ထူဂီၢ်မ့ၢ်ဂ့ၤ, တံၤသရၣ်ဒိၣ်ပနါဒိၣ်ဂီၢ်မ့ၢ်ဂ့ၤ, တကးဒံးဘၣ်ဒီပုၢ်ဝဲၢ်သရၣ်ဒိၣ်ဖဲလၢာ်မူမ့ၢ်ဂ့ၤ, ဒ်န့ၣ်အသိးကစၢ်သးဘိ သရၣ်ဒိၣ်မၤကူမ့ၢ်ဂ့ၤ, မိၢ်ထူထူသ့ၣ်တဖၣ်မ့ၢ်ဂ့ၤ, မၤစၢၤအီၤဆိၣ်ဂ့ၤ မၤဘျါက့ၤတၢ်ဆူးတၢ်ဆါတကးဒံးဘၣ်, ဆိၣ်ဂ့ၤဘၣ်ဒီပုၢ်ဝဲၢ်မူအ့ထူအဝၤသးဘိအဂီၢ်မ့ၢ်ဂ့ၤ, ဒ်န့ၣ်အသိးကစၢ်သးဘိယွၤ ပတံၤအဲၣ်ကီၢ်မူပၢ် တံၤ ကစၢ်သးစီၤတံၤအဲၣ်ထံကီၢ်ပၢ် ဒီမါဝၤခံဂၤကိၣ်ဆူၣ်ချ့ကပှဲၤဂံၢ်ပှဲၤဘါ တကးဒံးဘၣ်ထံတဝါလ့ပၢ်မ့ၢ်ဂ့ၤ, ညါစၢ်လၢထူမိၢ် ဟ့ၣ်အီၤတၢ်ဂံၢ်တၢ်ဘါ စံးဆၢသွံၣ်ဆၢအတၢ်မၤတံာ်တာ်ခဲလၢာ် ကစၢ်ဟ့ၣ်က့ၤအီၤတၢ်ဂံၢ်တၢ်ဘါ လီၤဆီဒၣ်တၢ် တ လါညါအံၤ 13 သီ ပအိၣ်ဒီးပုၢ်ဒ့ခွါဆၣ်ဖိလၢအတၢ်တ့တၢ်ဖျီစ့ၢ်ကီးဆိၣ်ဂ့ၤဘၣ် တၢ်ခဲလၢာ်ကဟဲခီဖျိသးလၢနၤ, ဒ်န့ၣ်အသိးကစၢ်သးဘိးဘၣ်ထုကဖၣ်စ့ၢ်ကီး လၢပညါ သရၣ်မုၣ်အ့ဆိအဂီၢ်မ့ၢ်ဂ့ၤ, တံၤပတနံၤပၢ်အဂီၢ်မ့ၢ်ဂ့ၤ, တံၤဖးဘၢၣ်ခးသ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါသ့ၣ်တဖၣ်မ့ၢ်ဂ့ၤ, ဒီပုၢ်ဝဲၢ်တၢ်မျၢ်ပှဲၤမူ အဝဲဒၣ်လၢအဖၢမုၢ်န့ၣ်တၢ်အဖျၢၣ်သ့ၣ်တဖၣ် မၤတံာ်တာ်ဟိဘါထုကဖၣ်လၢကစၢ်ကမၤဘျါက့ၤ တၢ်ဆူးတၢ်ဆါခဲလၢာ်တကးဒံးဘၣ်, ဒီပုၢ်ဝဲၢ်လၢဘၣ်သ့ကလ့ၢ်သ့ၣ်တဖၣ် ပုၢ်ဒ့မုၢ်ဆံးစၢ်ဖီ ဒ်န့ၣ်အသိးကစၢ်သးဘိးတံၤသကိးမူဒံး ဒီးတကးဒံးဘၣ်ကစၢ်သးဘိယွၤအိၣ်ပတံၤန့ၢ်ဘျုးအဝဲဒၣ် ကဒိးန့ၢ်က့ၤကလ့ၢ်အသီဂ့ၤဘၣ် တကးဒံးဘၣ်ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး ဒီပုၢ်ဝဲၢ်ရှဝ့နၢ်အဂီၢ်မ့ၢ်ဂ့ၤ, ဒီးဖံစ့အဂီၢ်မ့ၢ်ဂ့ၤ လၢအဝဲသ့ၣ်တဖၣ်တၢ်ဆူးတၢ်ဆါလၢမၤတံာ်တာ်ခဲလၢာ်ပာ်လီၤလၢကစၢ်စုပူၤန့ၣ်လီၤ. ဆိၣ်ဘၣ်ဒီပုၢ်ဝဲၢ်လၢအိၣ်ဟုးအိၣ်သးသ့ၣ်တဖၣ်စ့ၢ်ကီး တုၤဆၢကတီၢ်ဘၣ်ကဆံးစၢ်ဂ့ၤဂ့ၤဘၣ်ဘၣ် ဒီပုၢ်ဝဲၢ် Victoria, ဒီပုၢ်ဝဲၢ်နီၢ်ကနဲ, ဒီပုၢ်ဝဲၢ်ဝ့ၤဝီၤဖီ တကးဒံးဘၣ် ဖံဝဲကၠံဖိမုၣ် ဒီးတကးဒံးဘၣ် ကစၢ်သးဘိယွၤဘါထုကဖၣ်စ့ၢ်ကီးလၢ ဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါလၢမ့ၢ်ဆံဆါခီၣ်ဆါ ညါနံၣ်သးထူမိၢ်အဂီၢ်မ့ၢ်ဂ့ၤ, တကးဒံးဘၣ်ကစၢ်သးဘိယွၤအိၣ်ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး နီၢ်ဖိအဂီၢ်မ့ၢ်ဂ့ၤ, ဒီးအဝဲဒၣ်ကစၢ်သးဘိကဒိးန့ၢ်က့ၤတၢ်ဂံၢ်တၢ်ဘါလၢလၢပှဲၤပှဲၤ, ဒ်န့ၣ်အသိးကစၢ်သးဘိသ့ၣ်နီၣ်ဆၢဂ့ၤဆၢဝါဒီးဘါထုကဖၣ်ဒီပုၢ်ဝဲၢ်သ့ၣ်တဖၣ် လၢအဲၣ်မၤဘူၣ်မၤတီၢ် ဒ်သိးပကဘူၣ်ဘၣ်ဘါဘၣ်ယွၤ လၢ online လၢမ့ၢ် Zoom meeting ပဒီပုၢ်ဝဲၢ်လၢမၤဘူၣ်မၤတီၢ်တၢ်မၤလ့ၤပထံၣ်ဒီးမၤစံာ်ဖိသ့ၣ်တဖၣ် နကဆိၣ်ဂ့ၤဝဲသ့ၣ် ဒီးတကးဒံးဘၣ်ကစၢ်သးဘိယွၤအိၣ်ပသ့ၣ်နီၣ်ဘါထုကဖၣ်တနွံညါအံၤ ခဲမုၢ်ဆ့ၣ်ပအိၣ်ဒီးတၢ်ဒုၣ်တၢ်အီၣ်တၢ်ထုကဖၣ်ပသးခု လၢကစၢ်သးဘိယွၤနဂီၢ်, ပကသုးဘူးဘၣ်ပသးဒီးပမုၢ်လၢ်ဘၣ်လၢကစၢ်ယွၤအပူၤထီဘိတဘိယူၢ်ဃီအဃိတၢ်ဘျုးလီၤ. ပှၤအဂၤဒ်တဂ့ၤထဲသိးကစၢ်ယွၤ လၢပအးလီၤပသးလၢအစုပူၤဘၣ်အဃိန့ၣ် တနံၤအံၤကစၢ်ခီဖျိလၢပတၢ်ပာ်ဖှိၣ်မၤသကိးတၢ် အဃိကစၢ်သးဘိတၢ်စိတၢ်ကမီၤကမၤသးတကးဒံးဘၣ် ကစၢ်သးဘိယွၤပအိၣ်ဒီးအသီ 40 တၢ်ဘူၣ်တၢ်ဘါစ့ၢ်ကီး, ဆိၣ်ဂ့ၤမၤစၢၤကစၢ်ဖိမုၣ်ဖိခွါသ့ၣ်တဖၣ်လၢဘၣ်ဟံး ဘၣ်ထုးစုနဲၣ်ကျဲဒီးဆှၢပှၤလၢကစၢ်ခီၣ်ထံးမဲာ်ညါကိးဂၤဒဲးဆိၣ်ဂ့ၤအီၤန့ၣ်တက့ၢ်. တကးဒံးဘၣ်ပအိၣ်စ့ၢ်ကီးပဒီပုၢ်ဝဲၢ်လၢမၤသကိးတၢ်ဒီးပဝဲသ့ၣ်တဖၣ် လၢတၢ်သးခုကစီၣ်တၢ်ဖံးတၢ်မၤ မၤတံၤမၤသကိးခဲလၢာ်ဆိၣ်ဂ့ၤအီၤန့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးဒ် ပိာ်မုၣ်ကရၢကျဲးစၢးကရၢခးတၢ် တကးဒံးဘၣ်ဆိၣ်ဂ့ၤဘၣ်တၢ်မၢလီၤသရၣ်သရၣ်မုၣ်လၢဟ့ၣ်လီၤသး ဆိၣ်ဂ့ၤဘၣ်အဝဲသ့ၣ်ကိးဂၤဒဲးန့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီး ခွ့ဆၢခိၣ်နၢ်သ့ၣ်တဖၣ် ဒီးဒိၣ်ကတၢၢ်ကစၢ်သးဘိယွၤဧၢ, ဘါထုကဖၣ်လၢ MBC, MCC ဒီးခိၣ်နၢ်ကိးဂၤဒဲးလၢဘၣ်သုးဘၣ်ကျဲၤတၢ်သးခုကစီၣ်တၢ်ဖံးတၢ်မၤကိးဂၤဒဲး ဆိၣ်ဂ့ၤဘၣ်လံာ်စီဆှံကၠိသ့ၣ်တဖၣ်မ့ၢ်ဂ့ၤ တီၤကၠိသ့ၣ်တဖၣ်မ့ၢ်ဂ့ၤ ဆၢကတီၢ်မ့ၢ်ဘၣ်ဒီး ပနာ်လၢကစၢ်သးဘိနကသုးကျဲၤကတဲာ်ကတီၤတၢ်အဂ့ၤကတၢၢ်လီၤ. အခဲအံၤနသိၣ်လိပှၤလၢပကဘၣ်ဘါထုကဖၣ်တၢ် အါအါန့ၣ်လီၤ. အဂ့ၢ်ဒ်လဲၣ် တနံၤအံၤပှၤခရံာ်ဖိအစုကဝဲၤန့ၣ်မ့ၢ်တၢ်ထုကဖၣ်လီၤ. အဃိတနံၤအံၤပကဖီၣ်ပစုကဝဲၤ ပသုတအဖီၣ်တၢ်အဂၤတဂ့ၤ. အဂ့ၢ်ဒ်လဲၣ် တၢ်ပာ်ထီၣ်စီၤပၤပာ်လီၤစီၤပၤန့ၣ် အိၣ်လၢကစၢ်ယွၤစုပူၤလၢာ်လၢာ်ဆ့ဆ့အဃိ မ့မ့ၢ်ဒ်န့ၣ်တနံၤအံၤအိၣ်ဒၣ် ပဘါထုကဖၣ်ကစၢ်သးဘိယွၤဧၢ, ဆိၣ်ဂ့ၤမၤစၢၤဘၣ်သုးကျဲၤကတဲာ်ကတီၤထံကီၢ်ခိၣ်နၢ်လၢအဲၣ်နၤ လၢပာ်ဒိၣ်ကစၢ်ယွၤ မ်ပၢဝဲဒၣ်ထံကီၢ်လၢကစၢ်ယွၤပာ်လီၤအီၤ ဒီးထံဖိကီၢ်ဖိကိးဂၤဒဲးကသးခုဘၣ်, ဒီးအိးထီၣ်က့ၤတၢ်ဆိၣ်ဂ့ၤကျဲအကျိၤအကွာ်သ့ၣ်တဖၣ်စ့ၢ်ကီးန့ၣ်တက့ၢ်. ဒ်လၢမူခိၣ်အသိးတၢ်ကမၤသးလၢပထံကီၢ်ပူၤအီၤမၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်ပဒီပုၢ်ဝဲၢ်သ့ၣ်တဖၣ် လၢလဲၤဖံးလဲၤမၤလၢထံဆၢကီၢ်ဆၢထံဂုၤကီၢ်ဂၤကိးဂၤဒဲး, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးပဒီပုၢ်ဝဲၢ်သ့ၣ်တဖၣ်လၢမၤသ့ၣ်မၤဝၣ်ကဆီတၢ်ဖံးတၢ်မၤ ပတံၤသ့ၣ်ခိၣ်ဘံၣ်ထူကဆီဒု ကစၢ်သးဘိကအိၣ်က့ၤဒီးတၢ်ဒိကနၣ်ဂ့ၤဂ့ၤဘၣ်ဘၣ်ဘါထုကဖၣ်လီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ပှၤမၤဆီၣ်ကြၢးတၢ်ဖံးတၢ်မၤသ့ၣ်တဖၣ်မ့ၢ်ဂ့ၤ, ထူစံးမၤဝဲ မၤ company တၢ်ဖံးတၢ်မၤ NGO တၢ်ဖံးတၢ်မၤ ပဒိၣ်တၢ်ဖံးတၢ်မၤ ကိးဂၤဒဲးဘါထုကဖၣ်အးလီၤအဝဲသ့ၣ်ခဲလၢာ်န့ၣ်လီၤ. ဆိၣ်ဂ့ၤဘၣ်ထံကီၢ်တဘ့ၣ်ပသုး ပှၤလၢပာ်ဖျါထီၣ်တၢ်ဘၣ်အသးသ့ၣ်တဖၣ် ဒီတဒၢအီၤကစၢ်သးဘိ တၢ်သံတၢ်ပှၢ်အိၣ်ဒီးပကနၣ်တမုာ်ကီဘၣ်. အဃိကစၢ်သးတကြၢးမ့ၢ်စ့ၢ်ကီးတၢ်မၤအသးဒံးဘၣ်, ကြၢးမ့ၢ်ဒၣ်တၢ်ဘၣ်ကစၢ်ယွၤအသးခဲလၢာ်လီၤ. အဃိဘါထုကဖၣ်အးလီၤဆိ ပှၤကိးဂၤဒဲးလၢ ပာ်ဖျါထီၣ်တၢ်မ့ၢ်တၢ်စ့ၢ်ကီး ပာ်ဖျါထီၣ်ဘၣ်ဂ့ၤဂ့ၤဘၣ်ဘၣ်ဒီးတၢ်ခဲလၢာ်အဆၢကတီၢ်ဘၣ် ပနာ်လၢကစၢ်ယွၤကမၤတၢ်လီၤ. တၢ်ခဲလၢာ်အိၣ်လၢကစၢ်ယွၤအစုပူၤ, တၢ်ခဲလၢာ်ဖဲလၢနၤ, အဂ့ၢ်ဒ်လဲၣ် နမၤတၢ်အဂ့ၤကတၢၢ်သ့ဝဲဒၣ်လၢတၢ်ကိးမံၤဒဲးလၢတၢ် နမ့ၢ်ကစၢ်လၢအိၣ်လၢတၢ်ထီၣ်ထီလၢဒိၣ်န့ၢ်တၢ်ခဲလၢာ်အဃိန့ၣ်လီၤ. ယွၤပကစၢ်ဧၢ, ပသးခုဒိၣ်မး အဒိၣ်ကတၢၢ်တနံၤအံၤ ပနၢ်ဟူကစၢ်ယွၤကလုၢ်ကထါ လၢဆှၢပှၤဒီးသိၣ်လိပှၤလၢပကမ့ၢ်ပှၤသ့ၣ်တဖၣ် လၢသ့ၣ်ညါ ဒီးတူၢ်လိာ်ကစၢ်ယွၤအတၢ်မ့ၢ်တၢ်လၢအမၤတၢ်လၢပဝဲသ့ၣ်တဖၣ်ပဂီၢ်လၢပကဒိၣ်တုာ်ခိၣ်ပှဲၤလၢကစၢ်အပူၤအဂီၢ်မၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးတနွံညါအံၤ ဒ်မ့ၢ်တၢ်အိၣ်ဖှိၣ်ပှဲၤထီၣ် 19 ဝီတဝီအသိးန့ၣ် ကစၢ်သးဘိယွၤသရၣ်သရၣ်မုၣ်သ့ၣ်တဖၣ်လၢကဟဲဒီးဟ့ၣ်ခီဟ့ၣ်နီၤကစၢ်အကလုၢ်ကထါ စးထီၣ်ကစၢ်သးဘိယွၤဧၢ လၢဂီၤထၢၣ်သၢတၢ်ဘူၣ်တၢ်ဘါမ့ၢ်ဂ့ၤ, ဒ်န့ၣ်အသိးသရၣ်မုၣ် MD2 လၢကဟ့ၣ်ခီဟ့ၣ်နီၤကစၢ်အကလုၢ်ကထါ, သရၣ်ဒိၣ် Doctor လုၢ်ဒိၣ်လၢကဟဲဟ့ၣ်ခီကနၣ်ကစၢ်အကလုၢ်ကထါ, သရၣ်ဒိၣ် Doctor Livingstone လၢကဟဲဟ့ၣ်ခီဟ့ၣ်နီၤကစၢ်အကလုၢ်ကထါသ့ၣ်တဖၣ် ဆိၣ်ဂ့ၤအဝဲသ့ၣ်, ကဘၣ်ဆိၣ်ဂ့ၤဆိၣ်ဝါလၢနၤ ဒီးကတိၤဆိတၢ်ဒီးအဝဲသ့ၣ်တဖၣ် ဒ်သိးနအဲၣ်ဒိးကတိၤတၢ်ဒီးပဝဲသ့ၣ်တဖၣ်ဒ်လဲၣ်န့ၣ် ပာ်အလီၤတၢ်ခဲလၢာ်ဆူနၤန့ၣ်လီၤ. ယွၤပကစၢ်ဧၢ, ပတမ့ၢ်တၢ်နီတမံၤဘၣ်အဃိ ပဟ့ၣ်တၢ်ခဲလၢာ်ဆူနၤန့ၣ်လီၤ. ဆိၣ်ဂ့ၤဘၣ်ကစၢ်အဖိမုၣ်ဖိခွါလၢအိၣ်လၢတၢ်လီၢ်တတီၤအံၤဒီး ဘူၣ်သကိးဘါသကိးယွၤကိးဂၤဒဲးမ့ၢ်ဂ့ၤ, ပဆၢဂ့ၤဘၣ်စ့ၢ်ကီးပဒီပုၢ်ဝဲၢ်သ့ၣ်တဖၣ်လၢအိၣ်လၢ Zoom meeting အပူၤဒီး ဘူၣ်သကိးဘါသကိးတၢ်ဒီးပှၤကိးဂၤဒဲး, ဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤ, တနီၤသူၣ်က့သးပှၢ်လံ, ကစၢ်သးဘိဆိၣ်ဂ့ၤဘၣ်အီၤ, ဒ်ပတံၤပီသ့ၣ်တဖၣ်ဆိၣ်ဂ့ၤဘၣ်အီၤ, ဒ်န့ၣ်အသိးကစၢ်သးဘိယွၤပသ့ၣ်နီၣ်ဘါထုကဖၣ်စ့ၢ်ကီး ပဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ ညါကဘျၣ်ဖဲအဂီၢ်မ့ၢ်ဂ့ၤ, ပဒီပုၢ်ဝဲၢ်ပတလံနၢ်ဖိအဂီၢ်မ့ၢ်ဂ့ၤ, ဒ်န့ၣ်အသိးညါစ့သၣ်ဒီးအဝၤသးဘိ ဒီးပှၤအဂုၤအဂၤလၢဘၣ်ဆူးဘၣ်ဆါအိၣ်သ့ၣ်တဖၣ် ပပာ်ထီၣ်လၢကစၢ်ယွၤအမဲာ်ညါ, လၢတနံၤညါအံၤခီဖျိလၢပအိၣ်လၢကစၢ်ယွၤအပူၤ ပမၤန့ၢ်ကစၢ်အဃိ တၢ်ခဲလၢာ်ကစၢ်ကဆီတလဲကွံာ်, ဒီးဒူၣ်ဖိထၢဖိသ့ၣ်တဖၣ်အပူၤ ကစၢ်ခရံာ်ကပၢက့ၤတၢ်ဒီးတၢ်မုာ်ကမၤသးလၢဟံၣ်ဖိဃီဖိလၢအိၣ်လၢကစၢ်ခီၣ်ထံးမဲာ်ညါကိးဒံနီၢ်ဂၤဒဲး, ခီဖျိလၢကစၢ်ခရံာ်ပၢတၢ်ကသ့အီၤမၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်ပဒီပုၢ်ဝဲၢ်သ့ၣ်တဖၣ်လၢမၤသကိးတၢ် တနံၤအံၤလၢတၢ်ဒ့တၢ်အူတၢ်စံးထီၣ်ပတြၢၤ ပလီၢ်ဆ့ၣ်နီၤမ့ၢ်ဂ့ၤ, ဖီၣ်စဲးဖီခါမ့ၢ်ဂ့ၤ, ဒီးယွၤပှၤမုၣ်ကိးဂၤဒဲးလၢတနံၤအံၤပမၤသကိးဘၣ်တၢ်လၢတၢ်ဘူၣ်တၢ်ဘါတဘျီအံၤ, တနံၤအံၤပတၢ်လုၢ် တၢ်စံးထီၣ်ပတြၢၤ တၢ်ဃ့သကွံာ်ညါကမ့ၢ်တၢ်လၢတုၤထီၣ်ဘးဆူကစၢ်သးဘိအအိၣ် တကးဒံးဘၣ် ကစၢ်သးဘိယွၤ ကမ့ၢ်တၢ်လုၢ်လၢ နမူဘၣ်ကစၢ်သးဘိယွၤဒီး မၤလၢပှဲၤထီၣ်က့ၤ တနံၤအံၤပတၢ်ဃ့သကွံာ်တမ့ၢ်လၢပဃိဘၣ် တၢ်ခဲလၢာ်လၢပဘါထုကဖၣ်ဒီး ပအးလီၤအံၤန့ၣ် ထဲဒၣ်လၢပှၤနစၤရ့းဖိယ့ၣ်ၡူးခရံာ်အမံၤလီၤ. တၢ်အဲၣ်ပာ်မူစီဆှံကစၢ်သးဘိယွၤဧၢ, အၤမ့ၣ်. အိၣ်လၢမူခိၣ်ပၢ်ဧၢ, မ်နမံၤဘၣ်တၢ်ပာ်စီဆှံတက့ၢ်. နဘီနမုၢ်န့ၣ် မ်ဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်မၤအသးလၢချၢစ့ၢ်ကီး ဖဲဒၣ်နသးတက့ၢ်. ကိးလၢတနံၤအဂီၢ်တနံၤအဂီၢ်န့ၣ် ဟ့ၣ်လီၤလၢပှၤလၢမုၢ်ဆါနံၤတက့ၢ်. ပျၢ်လၢပကမၤ ဒ်ပျၢ်ပှၤကမၤ အိၣ်ဒီးပှၤအသိးတက့ၢ်. သုတဒုးလဲၤနုာ်ပှၤဆူတၢ်လ့ပစီပူၤတဂ့ၤ. မ့မ့ၢ်ထံၣ်ထီၣ်ကွံာ်လၢပှၤလၢတၢ်အၢတၢ်သီပူၤတက့ၢ်. အဂ့ၢ်ဒ်အံၤ, ဘီမုၢ်ဒီးတၢ်စိတၢ်ကမီၤ, ဒီးတၢ်လၤတၢ်ကပီၤန့ၣ် မ့ၢ်နတၢ်အစိၤစိၤအဃၣ်ဃၣ်လီၤ. အၤမ့ၣ်. စူၢ်နာ်ပသးခုချ့ထီၣ်မဲာ်, လၢနၢ်ပၢၢ်တၢ်မၤစၢၤဟဲဝဲ, ပတၢ်အိၣ်ဆိးအလီၢ်လၢပျၢၤ, နမ့ၢ်တ့လီၤကစၢ်ယွၤဧၢ, တၢ်ဒိးစၢ်ဧၢ, ပတၢ်မုၢ်လၢ်, ပလၢပလ့ပတိၢ်မ့ၢ်နၤ. မ်ယွၤဆိၣ်ဂ့ၤသုဒီးကွၢ်က့ၤသုတက့ၢ်. မ်ယွၤဒုးကပီၤထီၣ်သုလၢအမဲာ်, ဒီးဒုးဘၣ်သုလၢအဘျုးအဖှိၣ်တက့ၢ်. မ်ယွၤပာ်ထီၣ်မဲာ်လၢသုလိၤ, ဒီးဟ့ၣ်လီၤသုလၢတၢ်ဃူတၢ်ဖိးအလၢပှဲၤတက့ၢ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, ဒီးသးမုၢ်စီဆှံတၢ်ရ့လိာ်မုာ်လိာ် ယွၤသၢဂၤတဂၤဃီတၢ်ဆိၣ်ဂ့ၤ, အတၢ်စိတၢ်ကမီၤ, အတၢ်အိၣ်ဒီးပှၤ, ဒီးတၢ်ဃူတၢ်ဖိးလၢအဟဲစိာ်န့ၢ်ပှၤဒီး တၢ်ခဲလၢာ်လၢမၤဝဲလၢပဂီၢ်အံၤ ကလၢထီၣ်ပှဲၤထီၣ်ဒၣ်လၢတနံၤအံၤ ကစၢ်ဖိမုၣ်ဖိခွါကိးဂၤဒဲးအလိၤ, ဟံၣ်ဖိဃီဖိလၢအဘၣ်ထွဲဒီးအီၤ တၢ်ဖံးတၢ်မၤကိးသနၢၣ်ဒဲးအလိၤ, ဒီးတနံၤညါအံၤ စးထီၣ်တၢ်ဒီးကစၢ်အဂံၢ်အဘါလၢလဲၤတၢ်ဒီးကစၢ်ယွၤ တၢ်အိၣ်မူလၢပၢၢ်ဒံးထံ ကလ့ၣ်ဒ်မ့ၢ်မၤဒိၣ်အီၤဘၣ်ဒိၣ် မၤဆံးအီၤဘၣ်ဒိၣ် တုၤလၢတၢ်လၢတၢ်ပှဲၤ, ခဲအံၤန့ၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. တၢ်ဘျုးဒိၣ်မးလီၤ. မ်ယွၤဆိၣ်ဂ့ၤက့ၤယွၤပှၤမုၣ်ကိးဂၤဒဲးထူထူတီတီန့ၣ်တက့ၢ်.